FS Karen History YouTube channel. ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လိာ်ကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကီးဒ်န့ၣ်သုလၢ ဘၣ်ဃးဒီးတၢ်တဲနီၢ်ကီၢ်တဖျၢၣ်နၤနီၤ, မ့ၢ်တၢ်တဲနီၢ်ကီၢ်တဖျၢၣ် မ့ၢ်အလီၤပျံၤယၤ, မ့ၢ်အလီၤနံၤယၤ, မ့ၢ်အကမၤသးယဲလၢတယၤတဘၣ်ဂၤနၤနီၤ. အဃိန့ၣ်ဒီး ယယူၤန့ၢ်ဝဲခိၣ်တီလၢ တဲပြဲၢ်လီၤဖုတ့ကျဲနၤနီၤ. အဃိန့ၣ် တၢ်တဲတဖျၢၣ်ဒီး ဟဲဝဲဒၣ်လၢပဒီပုၢ်ဝဲၢ် ပုၢ်ဒ့တၢ်ဒါအိၣ်ကဒီးလီၤအအိၣ်လီၤနၤနီၤ. အဃိန့ၣ် တမံၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ပကလဲၤလၢတၢ်တဲလီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, လၢပမ့ၢ်ဘၣ်ကွၢ်ကဒါက့ၤလၢအလီၢ်ခံအနံၣ် 20 ယၤ 30 ဖဲန့ၣ်ခါခါန့ၣ်နီၤ. အဃိန့ၣ် တၢ်တဲဝဲဒၣ်သဝီအိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်ဒုးတမ့ၢ်လၢသဝီဖးဒိၣ်ထဲန့ၣ်တယုၢ်ဘၣ်, မ့ၢ်တဲလၢဆံးအီၤဒုးတမ့ၢ်လၢအဆံးထဲန့ၣ်တယုၢ်ဘၣ်နၤ, တၢ်တဲဝဲဒၣ်. အဃိန့ၣ် တၢ်တဲဖဲသဝီတဖျၢၣ်န့ၣ်အပူၤန့ၣ် အိၣ်ကဒီးဒီးဖုသးပှၢ်တဂၤနီၤ. ဖုသးပှၢ်တဂၤန့ၣ် မ့ၢ်တဲဒုးတမ့ၢ်လၢအညါပှၢ်ထဲန့ၣ်တယုၢ်ဘၣ်, ကအိၣ်ဒၣ်ဖဲန့ၣ် 50 50 ဘျဲၣ်ဘျဲၣ်လီၤ, အိၣ်ထီၣ်ဖဲ 60 ဖဲန့ၣ်. မ်တမံၤပှၤကညီတနီၤနီၤလၢအခိၣ်ဆူၣ်ဝါချဲဒီး အတၢ်န့ၣ်ဝါန့ၢ်အီၤဒီဖျၢၣ်နၤ. အဃိန့ၣ် အါတက့ၢ်လၢပှၤကိးလၢဖုလၢဖု, ကိးညါလၢဒ်လၢဖိလၢဖိလၢလံၤလၢလဲလီၤ. အဃိန့ၣ် ဖုတဂၤန့ၣ် တၢ်တဲဝဲဒၣ် အိၣ်ဖဲသဝီပူၤနီၤဒ်န့ၣ် အဒံၣ်အဖိအဖိမးတအိၣ်ဘၣ် ကဲတၢ်ကၠီပှၤအံၤလီၤ, ဖုသးပှၢ်တဂၤန့ၣ်နီၤ. အဃိန့ၣ်ဒီး အဝဲန့ၣ်ကဲဒၣ်ပှၤကညီလၢပှၤခုပှၤစှၤတဂၤ. အဃိန့ၣ် တၢ်တဲဒၣ်ကဲဒၣ်ပှၤကညီလၢပှၤခုပှၤစှၤတဂၤလီၤ. တၢ်မၤလၢတၢ်ဘၣ်ဃးလၢတၢ်အူတၢ်ပီဒီး အဝဲတကျၢၤဘၣ်နၤ ဖုတဂၤန့ၣ်. ဘၣ်ဆၣ်သနာ်က့ဒီး ပှၤဝဲန့ၣ်ဒ်တပျံၤတဲပြဲၢ်ဘၣ်, တဲပြဲၢ်လီၤပျဲၢ်လီၤလီၤန့ၣ် ဘၣ်နီတမံၤဘၣ် ဖုတ့ကျဲန့ၣ်. အဃိန့ၣ်ဒီး အန့ၣ်ကဲဒၣ်ပှၤကညီဒီး မ့ၢ်ဟးထီၣ်ဟးလီၤဖဲဒူပူၤသဝီပူၤသ့ၣ်မ့ၢ်ဂ့ၤနီၤ, မ့ၢ်တိလၢကျဲဆၢပူၤတီၤတဘျီတခီၣ်သ့ၣ်မတၤ တၢ်နသ့ၣ်ညါတၢ်လီၤ, တမ့ၢ်လၢဝ့ၢ်ပူၤဘၣ်. လၢတီယဲန့ၣ် ပတဲမးလၢ လ့ၣ်ကျဲသ့ၣ်မ့ၢ်ဂ့ၤ, ပှၤကညီဟးကျဲသ့ၣ်မ့ၢ်ဂ့ၤ, ဟီၣ်ခိၣ်မ့ၢ်လီၤဆဲးလီၤညၢၣ် ဟီၣ်ခိၣ်မ့ၢ်လီၤပှီၤန့ၣ် ပှၤ ခုဂ့ၤမး, အဝဲလဲၤဝးလဲၤဖျးန့ၢ်ဟီၣ်ခိၣ်န့ၣ် ဟဲက့ၤပုၢ်နုာ်ပှ့ၤထီၣ်ဝဲလၢန့ၣ်ထံၣ်ထံၣ် လၢထံၣ်ထံၣ်, လဲၤတၢ်ဆူမဲာ်ညါဒီး မ့ၢ်ထံၣ်ဒီး မ့ၢ်တိလၢလၢဒီး ဟဲက့ၤပုၢ်နုာ်ပှ့ၤထီၣ် မၤဘၢဝဲဒၣ်ဃဲဃဲ ဘၣ်သးအိၣ်လၢပှၤဃ့ၢ်ထီၣ်ဟးလီၤတဘျီတခီၣ် ပှၤဒၢလၢလ့ၣ်ထံၣ်ဧါ. လ့ၣ်န့ၣ် တၢ်တဲဝဲဒၣ် ဟီၣ်ခိၣ်မ့ၢ်လီၤဖျိလီၤဒီး နလ့ၣ်န့ၣ် ဟီၣ်ခိၣ်မ့ၢ်လီၤဖျိမ့ၢ်ယီၤမ့ၢ်လဲၢ်ဘျီဒီး လ့ၣ်နာ်က့သ့ၣ်လီၤလီၤဒ်န့ၣ် ပှၢ်နီၤဆီဘၣ်ကီယံၤ တၢ်တဲဝဲဒၣ်. အဃိန့ၣ် ဟးလူၤမၤပှဲၤတၢ်ထီဘိလီၤ. အဃိန့ၣ် ပှၤကိးဝဲဒၣ်အမံၤလၢဖုတ့ကျဲ, ဖုတ့ကျဲနၤ. တၢ်မၤမ့ၢ်ကၢ်န့ၣ် တၢ်တဲဝဲဒၣ် လၢအမံၤနီၢ်ကီၢ်န့ၣ်ဒီးအိၣ်ယဲၢ်, တၢ်မၤဒ်ပှၤတကိးဖျါဝဲဒၣ်ဘၣ်, ပှၤကိးဖျါလၢဖုတ့ကျဲလီၤ. သဝီမံၤနာ်က့သ့ၣ်အအိၣ်, တၢ်မၤပှၤတကိးဖျါဝဲဒၣ်ဘၣ်. လၢမနုၤဃိလၢနသ့ၣ်ညါတၢ်လီၤ တနီၤနီၤန့ၣ်နီၤ. အဃိန့ၣ်ဒီး အဝဲမၤဝဲဒၣ်က့န့ၣ် တဘျီခီန့ၣ် အဝဲလဲၤလဲၤမ့ၢ်တိၢ်လၢတိၤနာ်က့သ့ၣ်ဂ့ၤနီၤ, တိၤဖိတဘိခံဘိ ပတဲမးတိၤနာ်က့သ့ၣ်ဂ့ၤ, အစုဖီၣ်သ့ၣ်မတၤ အမ့ၢ်ကါတၢ်ပူၤကုာ်ပူၤကျီန့ၣ် အဝဲလဲၤကျီန့ၢ်ဝဲသ့ၣ် လဲၤကျီန့ၢ်ဝဲဟဲက့ၤမၤထီၣ်ဝဲမးမး ပှၤန့ၣ်ခုဂ့ၤမး. အဃိန့ၣ် တၢ်တဲဝဲဒၣ် အိၣ်ဒၣ်ဖဲသဝီတဖျၢၣ်အပူၤန့ၣ် ပှၤလၢပှၤတအဲၣ်ဘၣ်ဒုးတအိၣ်နီတဂၤမးနၤ, အါတက့ၢ်ဒီးပှၤအဲၣ်ဘၣ်ယုၢ်လီၤ. တဘျီတခီၣ်န့ၣ် ပှၤကညီလၢသူၣ်ဘၣ်သးသ့ လၢပှၤသ့ၣ်ညါဘျုးဖိသ့ၣ်တဖၣ်န့ၣ်နီၤ, မ့ၢ်လၢပှၤဟံၣ်မဲာ်ညါမ့ၢ်မၤပှဲၤထီၣ်ဟီၣ်ခိၣ်မနီၤခိၣ်ဒီးတဲအီၤ ဖု, ပှၤနၤအံၤ, ပှၤနဲဒၣ်နတ့ကျဲနခုဂ့ၤမးနၤ, ပှၤနမံၤလဲၣ်နမံၤလဲၣ် နကစၢ်န့ၣ်ဖးလဲၣ်ညါ, ပှၤယုၢ်နမံၤဖုတ့ကျဲ ဖုတ့ကျဲန့ၣ် လဲၤလဲၤလဲၤ, ပှၤနဖုန့ၣ်ဟဲ, ဘၣ်လီၤတၢ်လံတဲဝဲဒၣ်, တၢ်မ့ၢ်ဘၣ်ဧၢ, ယကပျဲအီၣ်နၤနီၢ်သံးနီၢ်တကိးခံကွဲဖု အါ, တလိၣ်ဘၣ်ဖုလံတဲဝဲ, ပှၤတဲအီၤဟံးန့ၢ်ဟံးန့ၢ်ဖု, တလိၣ်ဘၣ်တဲဝဲ, လၢတလိၣ်န့ၣ် ကံတုၤအီၤလံ, ဘၣ်မနုၤဃိလဲၣ် ပှၤသ့ၣ်ညါန့ၢ်အဒၣ်ယဲလီၤ, ဖုတဲဝဲဒၣ်ဖုတ့ကျဲန့ၣ် တၢ်ခိၣ်ဝံၣ်, ကစၢ်တၢ်ခိၣ်န့ၣ်တဲဒၣ်လိၣ်ဘၣ်လိၣ်ဘၣ်တဲဝဲ, တၢ်မၤဒုးကံဒုးတုၤအီၤလံ ပှၤသ့ၣ်ကိးကပၤလံနၤ ဟံးန့ၢ်လီၤ တၢ်ဘျုးတၢ်ဘျုးဖုလံတဲဝဲ, ပှၤဖုတ့ကျဲန့ၣ်က့ၤ, က့ၤက့ၤတၢ်တဲဝဲဖုတ့ကျဲန့ၣ်ဒ်န့ၣ်, အဟံၣ်န့ၣ်အိၣ်ဒၣ်လၢသဝီဃၢၤတစဲးဖိနၤ, အတၢ်န့ၣ်ဘူးဒီးလၢထံကျိတဘိန့ၣ် ထံကျိကၢၢ်နံၤယဲနၤ, အဝဲအိၣ်ဝဲဒၣ်ဖဲန့ၣ် တနံၤဘၣ်တနံၤ, တသီဘၣ်တသီနၤ, ပှၤနၤ ဘၣ်တနံၤန့ၣ် မူခိၣ်စူၤထံဒိၣ်လီၤက့ၤနၤ, ထံဒိၣ်လီၤန့ၣ် တၢ်တဲဝဲပၢၢ်တုၤလၢအဟံၣ်ခီၣ်ထံးနၤ, ပၢၢ်တုၤလၢဟံၣ်ခီၣ်ထံးလီၤဒီး ပှၢ်ထံန့ၣ်အီၣ်ဝဲဒၣ်အဟံၣ်ထူၣ်အမ့ၤဟီၣ်ခိၣ်လီၢ်ဖဲန့ၣ် လီၤဆၢၣ်လီၤညၢၣ်ဒီဒူၣ်ဒီထၢနၤ တဘျီန့ၣ် ဖုတ့ကျဲန့ၣ် ကွၢ်တၢ်ဃဲဃဲ, မၤန့ၢ်တၢ်ဖံးတၢ်မၤယဲကိးညါတစဲး, ပှၤရၤန့ၣ်ကဲဒၣ်ဖုပှၤသးပှၢ်တဂၤလၢပကတဲမး အိၣ်ဃိအိၣ်စဲးတမုာ်ဘၣ်, မံဒီးနီၤကၠးယဲ, တၢ်တဲဒၣ်မ့ၢ်ထံၣ်တၢ်လၢလီၤဆၢၣ်လီၤညၢၣ် တၢ်မ့ၢ်နီၤဘၣ်မဲာ်န့ၣ် မၤဝဲဒၣ်ခဲလၢာ်လီၤ, မ့ၢ်အကစၢ်တၢ်ဂ့ၤ ပှၤတၢ်ဂ့ၤန့ၣ် တ့န့ၢ်ဝဲခဲလၢာ် မၤဝဲခဲလၢာ်လီၤ ပှၤတဂၤန့ၣ်, ပှၤ တၢ်ကဲဒၣ်တၢ်သူၣ်ဖှံသးဖှံ တၢ်အိၣ်ဆူၣ်အိၣ်ချ့တခါအံၤလီၤ ပှၤနီၤတဲအဖိစၢ်န့ၣ်, ပှၤနီၤ အိၣ်ပၢၢ်တုၤလၢမုၢ်ဝါထီၣ်လီၤန့ၣ် ထံလီၤဒၣ်နီၤ ထံလီၤဒီးလီၤ ပှၤ ဖးပျဲၢ်လဲၤကျီန့ၢ်သ့ၣ် လဲၤကျီန့ၢ်ဝၣ်လံ, ဟဲက့ၤတ့မၤဂ့ၤထီၣ်ဝဲဟံၣ်ထူၣ်အမ့ၤအဟံၣ်ကပၤထံးဧါ, တဘျီန့ၣ် လဲၤဝးန့ၢ်ဟီၣ်ခိၣ် လဲၤဝးန့ၢ်လၢၢ် တဘျီန့ၣ် ဟဲက့ၤမၤပှ့ၤထီၣ်က့ၤဝဲဒၣ် မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ ပှၤ ပတုၤလီၤလၢတၢ်ချံၣ်လီၤလံနီၤ တၢ်ဂိၢ်ခါန့ၣ်နၤ ပှၤတဘျီန့ၣ်ဒုးဘူးထီၣ်လၢလါကပှဲၤယဲ ပှၤတဘျီန့ၣ် တဝီသးပှၢ်န့ၣ် အိၣ်ဖှိၣ်လီၤရိဖှိၣ်လီၤလံနၤ ကျိ ကျိ ကျိနၤဧၢ တဘျီဒီးပှၤဟဲဒီဒူၣ်လံနၤဧၢ ကဲ တဝီသးပှၢ်သ့ၣ် ဖိသ့ၣ်လံၤသ့ၣ်ဧၢ ဖိဒိၣ်ကၢ်လံၤသ့ၣ် အအံၤဒုးဘူးထီၣ်လါကပှဲၤလံ ဆၢကတီၢ်တုၤကဒီးတန့ၢ်ဒီးလံနၤဧၢ အဃိန့ၣ်ဒီး တမံၤမံၤတမံၤမံၤအံၤန့ၣ် ပကလဲၤငါန့ၢ်ဝဲဒၣ် အဝဲဒၣ်စှၤတခိၣ် စှၤတခိၣ်န့ၣ်ဒီး ပကမၤဘူၣ်ဝဲဒၣ်နီၢ်သၢနၤ အဃိန့ၣ် ပှၤကညီလၢမ့ၢ်သူၣ်အိၣ်သးအိၣ် မ့ၢ်မၤစၢၤတၢ်လၢစုတ့ၢ်ခီၣ်ဆံး စဲးမှဲးဖိကျိၣ်ဖိစ့ဖိ နီၤ လၢအိၣ်သ့ၣ်တဖၣ်န့ၣ် ထုးထီၣ်သ့ မ့ၢ်တအိၣ်ဘၣ်ဒီးတလိၣ်ဘၣ် ကွၢ်ဖဲတၢ်သူၣ်အိၣ်သးအိၣ်လီၤ. တနီၤနီၤန့ၣ် ထုးထီၣ်ကျိၣ်ဖိစ့ဖိအိၣ်ယဲၢ် လဲၤငါန့ၢ်ဝဲစှၤန့ၣ် တၢ်တဲဝဲပှၤဂဲၤစးန့ၣ် စးဖဲန့ၣ် ဆၢကတီၢ်န့ၣ် ဖဲလဲၣ်သ့ၣ်ညါဘၣ် မ့ၢ်ဖးလိၣ်လၢ်ဒီးတယၤတဘၣ်ဘၣ် တဲဝဲဒၣ်ဒီးစးဒီးစးဖးဒိၣ်တခိၣ်ညါယဲၢ် ပှၤနၤ ဒီး ဘျီန့ၣ်ပှၤဟ့ၣ်လီၤတစဲး နၤဟ့ၣ်လီၤတစဲးဘျီန့ၣ် ဘၣ်ဃးလၢတၢ်မၤဘူၣ်ဒ်သိးလၢဖၠါန့ၣ်ဘျီဒီး သီခါဒီးထိးထီၣ်ပၠးဝဲဖဲန့ၣ်တနီၤကဒီးယဲၢ်နၤဧၢ ပှၤနၤတဘျီဘျီန့ၣ် အဝဲသ့ၣ်သ့ၣ်န့ၣ် ပတဲနၤ လဲၤငါန့ၢ်ဝဲစှၤတခိၣ်န့ၣ် ပမ့ၢ်တဲလဲၤဖုၣ်န့ၣ် နၣ်ရံၣ်ဆၢကတီၢ်ဘၣ်လံ နၣ်ရံၣ်ဆၢကတီၢ်ဘၣ်လီၤဒီး ပှၤတၢ်တနံၤန့ၣ် ပှၤတ့ထီၣ်နၤစ့လံနၤဧၢ ဖဲသီခါဖၠါကရၢၢ်ကပၤထံးန့ၣ် ပှၤပဲာ်ဝဲဒၣ်နီၢ်သ့ၣ်တဖၣ်န့ၣ် ပှၤလ့ၤတက့ၢ်နၤဧၢ ပှၤပဲာ်နၤပဲာ်ယၤပဲာ်နၤပဲာ်ယၤပဲာ်နၤ ပှၤတဘျီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် ဃိက့ၤမး လဲၤထီၣ်တ့စၢၤဝဲဒၣ်ဖဲပှၤဂဲၤစးဝဲဒၣ်စး နၤစ့ဝဲလဲၣ် ပှၤဝဲဒီးပှၤတ့န့ၢ်စးလီၤန့ၣ်နီၤ ပှၤနၤတ့ယၤတ့ နၤတ့ယၤတ့ ပှၤတ့ဝံၤ တနံၤဃီဃီန့ၣ်တ့ဝံၤလီၤနၤ ပှၤ တဘျီဒီးမ့ၢ်ပှၤမုၢ်ဘၣ်လီၤလီၤဒီး ပှၤမုၢ်လံၤမုၢ်ပှၢ်ဒီးသူၣ်က့သးပှၢ်ဖိဒံဖိသၣ်တနီၤနီၤဒီး ပှၤနၤ သ့ၣ်ညါဝဲဒၣ်လၢ စှၤဘၣ်ယဲၢ်ဒီး ပှၤတနီၤနီၤန့ၣ် တ့အီၣ်ဝဲကိးဖိနီၢ်ဖိ တ့အီၣ်ဝဲမ့ၤဖိထံဖိ မ့ၤဘိသံကၠီၤကၠီၣ် အမ့ၤတကွံသၣ်ကၠီၣ် အမ့ၤပဲကၠီၣ် ဘၣ်ဃးလၢ မ့ၤဖိထံဖိဒီးပာ်ယဲၢ်ကသူဟီၣ်ဘီၣ်ဒီးပာ်ယဲၢ် တနီၤနီၤလဲၤလၢဘူၣ်ပူၤပှၢ်ပူၤ ပှၤမ့ၢ်လီၤဘဲဒီးပှၤပှ့ၤအီၣ်ဝဲဒၣ်န့ၣ် ပှၤမၤတၢ်ယဲၢ်န့ၣ် ဘၣ်ဆၣ်သနာ်က့န့ၣ် တၢ်တဲဖၠါဒီးတဝီန့ၣ်ဒီး ဘၣ်ဟဲက့ၤတၢ်ပဒ့ၣ်စ့န့ၣ် အိၣ်ညါဖးယံၤညါယဲၢ် ဘူးလီၤလၢပန့ၣ် တၢ်န့ၣ်ပှၤပန့ၣ် တဲလၢဖးယံၤဒီးဖးယံၤညါ တၢ်မ့ၢ်တဲကြီပန့ၣ်တဲတဘၣ်ယဲၢ်ဘၣ် တဲလၢဖးယံၤဖိညါနၤ ပှၤနၤတဘျီန့ၣ်န့ၣ် ပှၤအိၣ်ပၢၢ်တုၤလၢ မုၢ်ဟါလီၤလံ လိာ်ဆ့မါဆ့န့ၣ် ပှၤပှၤဒွဲထီၣ်ပနဲလံနၤဧၢ ပှၤပှၤဒွဲထီၣ်ပနဲလီၤန့ၣ် နပှၤကၠီလီၤပနဲလံ ပှ့ၤကပြုၢ်ပာ်နၤဧၢ ဒီးစိခံမနၤခံမနၤ တၢ်တဲဝဲဒၣ် နကွၢ်ဃီဘူၣ်ပူၤပှၢ်ပူၤန့ၣ် ပှၤနၢမူနၢဆှီနၤ တၢ်တဲဝဲဒၣ် ဝံၤဒီးဆီက့ဒုးကၠီၣ်ဒီးအိၣ်ယဲၢ် အိၣ်ညီမျိုးစိနၤ ဝါ တဖၠါပှဲၤဒီးတပုၢ်သီလံ တပုၢ်သီလံ တပုၢ်သီန့ၣ် တမ့ၢ်လၢမ့ၢ်သမံမုၣ်မ့ၢ်သးဟဲထီၣ်ဂဲၤကြ့ၢ်ဒံးဘၣ် ပှၤစါပၠးတပုၢ်န့ၣ်မး ဒ်သိးမ့ၢ်ဒ်လၢမဲာ်တလံၤအီၤဒီး ပဘၣ်ဆိဝဲအပျံၤဒ် လဲၤကလဲၤသးယဲန့ၣ်က့ၤ တပုၢ်န့ၣ်ဘၣ်မၤတပုၢ်ဆၣ်မ့ၢ်မူနၢ်ယံၤလီၤ တဲဝဲဒၣ် တၢ်မ့ၢ်ယနၢ်တပုၢ်ကလဲၤဘၣ် ဝါနၤ တပုၢ်န့ၣ်သီလံ ကျုကျုကျုနၤ ပှၤဒူဖိတဝီဖိဟဲလံ ပှၤဟဲပာ်လီၤညါတၢ်ဖိတၢ်လံၤန့ၣ် ဒီဒူၣ်ဒီထၢ တနီၤနီၤဆါတၢ်န့ၣ် အိၣ်မျိုးမျိုးဝဲ တၢ်န့ၣ် တၢ်လၢဘူၣ်ပူၤပှဲၤပူၤမျိုး တဆါတမံၤဆါတမံၤ တဆါတမံၤဆါတမံၤန့ၣ် အိၣ်လၢမျိုးစိယံၤလီၤ ဝါ ဖဲမုၢ်ဘၣ်လီၤဖဲန့ၣ် မုၢ်ဟါဖဲန့ၣ် 7 နၣ်ရံၣ် 8 နၣ်ရံၣ်လီၤန့ၣ် ပှၤတပုၢ်သီလီၤလံ နပှၤဂဲၤကရံၣ်လံ ဂဲၤကရံၣ်ပၢ်ကဝဲနၤဧၢ လၢသးဝံၣ်တၢ်ဆၢသးဝံၣ် လၢဟဲထီၣ်ဂဲၤကရံၣ်ဆၢဟဲထီၣ်ကရံၣ် ထီၣ်ဂဲၤကရံၣ်မ့ၢ်ဝံၤန့ၣ် လူၤပျဲဒီးဟဲထီၣ်ဒီးတပဲဒီးနၤ ပှၤပှၤကြးညါဧၢ နၤ ပှၤမ့ၢ်လၢပှၤဖိဒံဖိသၣ်တနီၤနီၤနီၤ ပှၤဒူဖိတဝီဖိန့ၣ် နၤသူၣ်ဖှံသးဖှံဒီးတကျိၤယတၢ်လၢဘူၣ်ဘၣ်ပှဲၤဘၣ်ဒ်သိးလၢညါန့ၣ် ပှၤတဒ်သိးခ့ခါဘၣ် လၢညါန့ၣ် ပှၤပှၤသူၣ်ဖှံသးဖှံက့ၤမး ပှၤနၤတၢ်တဲနၤတနီၤနီၤဟးပှ့ၤအီၣ်ပှ့ၤအီတၢ်ဒီးဒံၣ်ဒီးဖိဖိလၢပၢ်လၢ်နၤဧၢ မ့မ့ၢ်လၢဖုတ့ကျဲန့ၣ် တၢ်တဲဝဲဒၣ် တဂၤလီၤ ပှၤဝဲန့ၣ် ယီၢ်ဒ့လိၤန့ၣ်ဒီးသံးတကိး ပဝဲဒၣ် ဟးအီၣ်ဝဲကွဲ ကွဲကွဲနၤ ဟးကွၢ်ဒၣ်ယၤဟီ ယၤဟီယၤဟီနၤ ဟးကွၢ်ကွၢ်ဟးအီၣ်ဒၣ်ပှၢ်လီၤဘဲယဲနၤဧၢ လီၤဘဲန့ၣ်တပှ့ၤအီၣ်ဒၣ်ဘၣ်နၤ ဘၣ်ဒီးအကျိၣ်စ့တကိးယဲၢ် တစဲးဖိတမှဲးဖိန့ၣ် ဖဲအဒံၣ်ဖိဖိလံၤဟ့ၣ်အီၤန့ၣ် တၢ်မၤဝဲတပှ့ၤအီၣ်ဒၣ်ဘၣ် အဝဲက့ၤလီၤလၢ သဝီပူၤန့ၣ် လါကပီၤလီၤခွံကၠီကျါနၤ အဝဲဟဲက့ၤ ဟဲက့ၤ ဟဲက့ၤတုၤဖဲန့ၣ် အီၣ်ဝဲမ့ၤညၣ်အုၣ်ထံဖိတၢ်ဒိးတၢ်လၣ်ဘီၣ်ချီဖဲမ့ၤဆွံအိၣ်တီၢ်သ့ၣ်တဖၣ်အီၣ်ဝဲဒၣ်န့ၣ် အီၣ်ဒၣ်ဝံၤဒီးဖးပျဲၢ်လဲၤထီၣ်ကဒီးလၢဖၠါနၤ ပှၤ လဲၤထီၣ်ဒီးလဲၤထီၣ်လၢဖၠါန့ၣ်န့ၣ် ကွၢ်ကးနသ့ၣ်ကွၢ်တယံာ်ဘၣ် အဝဲန့ၣ် ကွၢ်တၢ်တကၠိၢ်တလီၢ်လၢဟး ကွၢ်တၢ်လၢဃၣ်ဃၢၤ ဟးကွၢ်တၢ်ဃၣ်ဃၢၤ ဟဲက့ၤကွၢ်ဒီးတကၠိၢ်တလီၢ်နၤဧၢ ဖုတ့ကျဲန့ၣ် ပှၤဟးလူၤစၢ်ကွၢ်တၢ်ဘူးထီၣ်လၢ အနၣ်ရံၣ် 10 နၤဒီး 10 ဘျဲၣ်ဘျဲၣ်လီၤဒီး ပှၤပှၤတဂၤန့ၣ်သံလၢညါယဲလီၤနၤ ပှၤတဂၤန့ၣ်အသံလၢလီၤနၤ ပှၤဖုတ့ကျဲန့ၣ်သံလၢအ့ဟ့ သံလၢလံမ့ၢ်ဒၣ် အီၣ်တဘျဲတဝၢ်နၤ တၢ်အ့ ကက့ၤလီၤပှ့ၤညါသံးနီတကိးဝဲ ဆိကမိၣ်ဝဲ ခံမံၤတမံၤန့ၣ် ကွၢ်တၢ်ကးနၤကသ့ၣ်ဘျဲးထီၣ်လံ ကက့ၤဘိက့ၤလၢဟံၣ်ဒီးဆိကမိၣ်ဝဲ ကက့ၤလီၤနၤ ပှၤတဘျီန့ၣ် ဖုတ့ကျဲန့ၣ် ဟဲက့ၤနၤ ဟဲက့ၤဒီးဟဲက့ၤ ဟဲက့ၤ ဟဲက့ၤ သးဝံၣ်အတၢ်လၢကျဲန့ၣ် ဟဲက့ၤမၤလုၢ်ထါတဂၤလီၤ. အဝဲန့ၣ် လံာ်ထီၣ်ထၢကိးလၢကိာ်ဘိထံးန့ၣ် ဟဲက့ၤသးဝံၣ်တၢ်လံနီၤ, ဟဲက့ၤသးဝံၣ်ဒီးယသးဝံၣ် ယထါဒီးယထါ မၤလုၢ်ထါဒိထါတဂၤလီၤ. အဝဲန့ၣ်သူၣ်ဖှံသးဖှံမး သးပှၢ်နာ်က့သ့ၣ်ဂ့ၤန့ၣ် မ့ၢ်ဂ့ၢ်ဘါဒ်ပှဲၤထုလီၤမးဝဲန့ၣ်. ပှၢ်နၤဟဲက့ၤ ဟဲက့ၤဘူးထီၣ်လၢလီၤဖးဖီ တၢ်တဲဝဲဒၣ်န့ၣ် ဖဲတၢ်ကပၤထံးန့ၣ်အိၣ်ဒီးထံကမျၢၢ်ဖဲန့ၣ်တဖျၢၣ်လီၤက့နၤဧၢ, ပှၢ်ထံဆှံဂ့ၤမးနၤ, လါကပီၤလီၤခွံကၠီ ပၠးကလံၤဟဲပၠးကသုကသုချံချံချံယဲန့ၣ်နၤ, ပှၢ်ဝဲအီပၠးလၢသံးယဲန့ၣ် ဘၣ်ဂီၢ်ယဲန့ၣ် ပှၢ် တၢ်ကျၢတၢ်တၢ်ဂိၢ်တၢ်ချ့ဘၣ်. ဟဲက့ၤဘူးထီၣ် ဘူးထီၣ်လၢအယဲန့ၣ် နၢ်ဟူဝဲဖိသၣ်တဂၤဃီနၤဧၢ မ့တမ့ၢ်တဂၤ ဖိဒံဖိသၣ်ဟဲဟီၣ်လၢထံကမျၢၢ်ထံးတဂၤလဲၣ်နၤ. ကနၣ်ဝဲချံ ဖိသၣ်ဒီးဖဲလဲၣ်နၤ. တဘျီန့ၣ် ဖုတ့ကျဲန့ၣ် ဟဲက့ၤနၤ, ဟဲက့ၤဘူးထီၣ် ဘူးဒီးတၢ်ဟီၣ်ဒီး တၢ်ဟီၣ် ကွၢ်တၢ်ဒီးဖိသၣ်ဆ့ၣ်နီၤလၢထံကမျၢၢ်ထံးဂၤ ကအိၣ်ဒီး 6 နံၣ် 7 နံၣ်နၤဧၢ, ဖိသၣ်ပိာ်ခွါဖိဖဲန့ၣ်တဂၤ, ကိးဝဲဖုလံၤ ဖုလံၤ, တၢ်ဟီၣ် ဒီးမတၤတဂၤဟဲပာ်တီၢ်ဒံၣ်အဖိဒီးဖဲလဲၣ်နၤ, တၢ်လဲၤကွၢ်စးဒီးမ့ၢ်ဖိတီၢ်ဒီးနသ့ၣ်ညါဘၣ်ဟီဧါ. ဖုလံၤ, တမံၤတမံၤဘၣ် နမိၢ်နပၢ်လဲၤဖဲလဲၣ် ဖုဒဲးဒီးနဟဲဟီၣ်လၢထံကမျၢၢ်ခီၣ်ထံး, ကဲ, တမံၤမံၤတမံၤမံၤဒီး နမ့ၢ်ဘၣ်သးလဲၤကွၢ်စးဒီးဖုကျဲးစၢးညီနၤတထံၣ်, ကဲ, ကထၢကထၢကထၢဖုဒဲး. အဝဲလဲၤဃီၤဖြီဖြီဖီဝဲတၢ်ဖိသၣ်စၢၤန့ၣ် အိၣ်မးညါချံပဲကျါလၢကတွံထီၣ်ဒီး တၢ်ဖိသၣ်န့ၣ်ကွၢ်ထီၣ်မဲာ်ဒံးပှၤ တၢ်တမ့မ့ၢ်လၢ ဖုတ့ကျဲန့ၣ် အဝဲဖုး အဝဲဖုးမၤစၢၤဖုးနၤဧၢ, ကွၢ်ဒၣ်ဖိသၣ်တဂၤန့ၣ် မဲာ်သၣ်ချံပူၤန့ၣ် လီၤကအိၣ်ညါသိပံ, တၢ်မၤန့ၣ်အသွံၣ်န့ၣ်ဟဲလီၤယွၤဖဲမဲာ်ချံပူၤန့ၣ် ပြီပြီဒီး ဝဲနံၤဒၣ်ဒ်န့ၣ် လၢခါဂဲၤထဲန့ၣ် တအံၣ်ဘၣ်နၤ ကိာ်ပူၤတအံၣ်ဘၣ်. အဝဲကွၢ်ဒီး ဖုတ့ကျဲန့ၣ် ဖုးဒုးဖုးလီၤ တၢ်မၤတပျံၤတၢ်ဘၣ် တၢ်မၤဖုးလီၤမးဒံးဧါ. တၢ်တဲအီၤဖု ဘၣ်လီၤဖုလံၤဖုတဲ နဟဲဟီၣ်လဲၣ်ဟီ, တမ့ၢ်ဘၣ်ဖု တဝဲယဘၣ်သးလဲၤကွၢ်ဆး ယတမံၤမံၤမ့ၢ်မ့ၢ်ဒီး လဲၤပုၢ်ဝဲယၤလၢစးပူၤဒ်မး ယလဲၤတကဲလၢၤဘၣ် ယတထံၣ်ဒီးယမိၢ်လၢၤဘၣ် ယဟးကျဲတဘၣ်လၢၤဘၣ်ဖုဧၢ လဲၤဆှၢဝဲယၤတထံၣ်နၤ. သ့ဝဲသ့ဝဲဖု, ဖုလံၤ ဘၣ်နီတမံၤဝဲလဲၣ် ဖုတဲ ဖုပုၢ်နၤပုၢ်နၤအံၤ ပုၢ်ထီၣ်ပုၢ်ထီၣ်. ပှၤဖးပျဲၢ်ပၢဒီးတၢ်ဖိသၣ်န့ၣ် လဲၤမၤညါဃၢနၤ ဖိသၣ်ဒ်သိးမုၢ်ဆ့ၣ်မုၢ်ဂီၤန့ၣ် ပုၢ်ဒ်အ့ၣ်ကဖှံဝဲက့လဲၣ်. ဒီးပှၤတဂၤန့ၣ် လီၤဆီဒၣ်ပူဝဲသးပှၢ်ယဖး လဲၤမၤဃၢ ပှၤနၤဖုလံၤနၤ အံၤနဖးဃၢယဲက့မၢနၤနီၤ. အတၢ်နံၤနီၤ ဝါ တဘျီန့ၣ် ဖုတ့ကျဲန့ၣ် ဟဲက့ၤဝဲလၢဖၠါန့ၣ်နၤ ဟဲက့ၤဒီးဟဲက့ၤ ဖုတ့ကျဲ တၢ်တဲဖုတ့ကျဲဖုလံၤ တမံၤမံၤတမံၤမံၤန့ၣ် ဒီးနမ့ၢ်လဲၤလၢစးပူၤဒ်ထံဆးနၤ ဖုဒ်ကန့ၢ်ဘၣ်ကျိၣ်ကန့ၢ်ဘၣ်စ့နၤဧၢ. ဒီးဖုနန့ၢ်ဘၣ်ကျိၣ်န့ၢ်ဘၣ်စ့လၢကျဲဒ်လီၤ. တၢ်လၢစးပူၤန့ၣ် ပှၤကွၢ်တၢ်ပှၤတတိၢ်ဘၣ်တၢ်လီၤတိၢ်လီၤဆီဘၣ် သးမ့ၢ်လဲၤလီၤကွဲနၤလၢပှၤကညီအါကျါဒ် ပှၤတထံၣ်ဘၣ်နၤနီတဘျီဘၣ်ဒီး ပှၤကဟဲငါကွၢ်ဒီဒူၣ်ဒီထၢအသ့နၤ. ဝါ တၢ်ဒုးန့ၣ်ခံက့ၤလံနၤဧၢနၤ. တၢ်တဲပြဲန့ၣ် တနီၤနီၤန့ၣ် အဲၣ်ဒိးဟဲလီၤညါယဲ. ပှၢ်နၤ ဖုတ့ကျဲန့ၣ် ပၢဝဲဒီးတဲပြဲဖိတၢ်န့ၣ်နၤ က့ၤထီၣ်လၢဖဲတၢ်လါကပီၤကျါန့ၣ် က့ၤဝဲက့ၤဒီးက့ၤ က့ၤဒီးက့ၤ က့ၤဘူးကတုၤလၢ ဖံအကရၢၢ်လၢန့ၣ်တကၢန့ၣ် ဖုဖုဖု အိၣ်တဝဲ ပာ်လီၤယၤသ့ ပာ်လီၤယၤသ့လံ ပှၢ် ယခီၣ်ဆါဘျါလံ ယခီၣ်ဆါဘျါဒ်ဝဲဖု ပာ်လီၤနၤသ့ဝဲလဲၣ်နၤ နမ့ၢ်ယပုၢ်နၤတမ့ၢ်အီၤ ယမ့ၢ်နပုၢ်ယၤန့ၣ်မ့ၢ်ဖု ခါအံၤဒ်ပှၢ်ပာ်လီၤယၤန့ၣ်ဖု ယလဲၤလၢပှၤအါကျါတဘူၣ်ဘၣ်နၤ ပှၤကညီဒီဒူၣ်ဒီထၢတၢ်မး နမ့ၢ်ယဟဲပုၢ်နၤဝံၤ တၢ်အံၤ တၢ်လၢပှၤကညီန့ၣ် မ့ၢ်အ့ၣ်ဆါတဘျီန့ၣ် အ့ၣ်ဆါလၢဝံၤ အ့ၣ်ဆါခံဘျီသၢဘျီ အ့ၣ်ဆါတမုာ်ဘၣ် ယတပာ်လီၤနၤဘၣ် ဖုပာ်လီၤဟဲဖုတဝဲ ပှၤပာ်လီၤပာ်ပာ်လီၤ တၢ်ပိာ်သၣ်န့ၣ် အ့ၣ်ညါကညး အ့ၣ်ညါကတမ့ၢ်လၢအ့ၣ်ဒီးဒ်သိးထွံၣ်ဒ်သိးလၢပတဲမၤသွံၣ်လီၤပှီၤယူၤယဲတမ့ၢ်ယဲဘၣ် တၢ်န့ၣ်တဲပြဲၢ်န့ၣ် အဝဲဂဲၤလၢဂဲၤပျံၤဝဲညါဒီးသူၣ်ဖှံသးဖှံတကၠိမး တဲပြဲၢ်တနီၤနီၤန့ၣ် အဝဲအ့ၣ်ဝဲကညးလၢကညးန့ၣ် ပှၢ် ဖုသးပှၢ်န့ၣ်ယီၢ်ယဲဒီး ဖးပျဲၢ်ဒဲးလီၤညါမဲာ်သၣ်ပာ် အဝဲတအ့ၣ်လီၤတၢ်ဖိသၣ်န့ၣ်လီၤဃံတဲာ်ခံညါတၢ် ဖု နလၤလၢမဲာ်သၣ်အီၤ သ့ၣ်ညါ တၢ်အ့ၣ် နအ့ၣ်လၢပစု ပယီၤဝဲယဲၢ်နၤဒၣ်အံၤ ဒီးဖု ဒီးတၢ်အံၤဒီး ပမ့ၢ်နပာ်လီၤနတပာ်လီၤဝဲဖုတၢ်ပအ့ၣ်ဝဲနၤ နအ့ၣ်ဝဲပဒဲဝဲယဲၢ်တၢ်ပဖုဒီးဝဲဒၣ် ဒီးဖုနဝံသးစူၤဝဲ ပျၢ်က့ၤယၤ ပျၢ်က့ၤနၤသ့ဘၣ်နၤ ဖုန့ၣ် တဝံဒီးဒီးစုလၢနၤ ဖးပျဲၢ်စၢၤခံန့ၣ် ဝဲဂံၢ်ဆူတံၢ်န့ၣ် ပှၤဖုတ့ကျဲန့ၣ် ဘၣ်ယိပတဃဲးနၤ လဲၤပျးခံ လဲၤပျးခံ လဲၤကွၢ်ဘူၣ်လၢကၢ်ပှဲ ဟဲကွၢ်တၢ်တဘျီတခီဒီး လဲၤလဲၤလဲၤဖုလံ ဖုတဝဲဟိ ဘၣ်လံနၤတဝဲဖု ဝံသးစူၤလီၤလၢခံ သးတလီၤနၤလၢၤဘၣ်တဲဝဲဒၣ် လၢခံန့ၣ် တဲဝဲဒၣ် ပှၤမ့ၢ်ဟးထီၣ်ဃ့လီၤန့ၣ် တဘၣ်လိၣ်လီၤပှၤညီတဂ့ၤဖုလံ. နကဲထီၣ်တဲပြဲၢ်န့ၣ် နအိၣ်လၢနလီၢ်နကျဲ, နနဟးလီၤပှၤကူပှၤကညီန့ၣ် လၢနဂီၢ်န့ၣ် ကဲဒၣ်တၢ်သူၣ်ဖှံသးဖှံ တၢ်မုာ်တၢ်ခုၣ်တမံၤဒီးယ့, ဘၣ်ဆၣ်သနာ်က့န့ၣ် အဂ့ၤကလီၤလၢၤဘၣ်လၢယၤန့ၣ်, မ့ၢ်ဘၣ်လၢပှၤဖိဒံဖိသၣ်ဃၣ်ဃၢၤ လၢပှၤသူၣ်က့သးပှၢ်လၢဃၣ်ဃၢၤ ပှၤကညီလၢပျံၤတဲပြဲၢ်ညီသ့ၣ်တဖၣ်န့ၣ် အတဲသွံတိၢ်မ့ၢ်ထီၣ်ကလၤမ့ၢ်ဟးမ့ၢ်သံနကမၤယဲလဲၣ်, ကဲထီၣ်တၢ်ဒဲးတိၢ်တၢ်ဒဲးဘးခီလီၤလီၤ. လၢခံန့ၣ်မၤလီၤတဂ့ၤနၤဟါ, နမၤနီတဘျီဒီး ယမ့ၢ်တီၢ်နီၤ ယကဟဲတဝံၣ်နၤလၢပှၤအါကျါသပှၢ်ကတၢၢ်လဲၣ် ယတလံၣ်နီတစဲးဘၣ်. ဒွဲဖု, ယတမၤလၢၤဘၣ် ဒွဲ ယအၢၣ်လီၤနၤလီၤ ဝံသးစူၤလီၤနၤ. က့ၤက့ၤမ့ၢ်န့ၣ်, တီၢ်လီၤတဂ့ၤနီၤ, နတီၢ်နီၤလၢခံနီတဘျီဒီး, တၢ်ဘျီတဆံနမ့ၢ်တမၤဘၣ် မၤဖဲဃိးဘျီခွံဘျီဘၣ်လီၤနၤဟါ. တဲပြဲၢ်ဒ်န့ၣ်, ဝဲစံၣ်လီၤမၢ်, စံၣ်တကုာ်ဒီးလီၤမၢ်ဖဲတၢ်မဲာ်ညါန့ၣ်, ဟဲက့ၤဒီးလံနၤ, ဖိဒံဖိသၣ်သ့ၣ်တရၢအံၤ ပၢၤပၢၤပၢၤ ကဟဲလီၤလၢပှၤဂုၤပှၤဂၤဒီး, ကနံၤဒၣ်ဒီး, လီၤဘၣ်ဖုးလၢသးဒီး, အီၣ်ကမၣ်ဆါ, ဟဲက့ၤဘိယွၤလၢသ့တခွဲးဒီးခွဲး, တခွဲးခွဲးန့ၣ် ဟဲက့ၤဒီးဝဲန့ၣ်, ဟဲက့ၤ, ဟဲက့ၤ ဟဲက့ၤ တလၢတၢ်ထံကမျၢၢ်တစဲးဝဲန့ၣ်, ဒီးတကၠိဖိန့ၣ် ဟဲက့ၤလၢတၢ်လီၢ်ခံန့ၣ်ဒ်သိး, ပှၤဟဲက့ၤပၠးခံတၢ်နၤနၤ, ခီၣ်ဖံးနီၣ်ခံ ခီၣ်ဖံးခံန့ၣ် သီၣ်ညါဖဲး, ဖဲး, ဖဲး, ပုၢ်တဂၤန့ၣ် ဟဲက့ၤ ဟဲက့ၤ အ့ မတၤဟဲက့ၤပၠးခံတၢ်လၢနၤ, ကွၢ်လီၢ်ခံဃဲ, ကွၢ်လီၢ်ခံဒီးတထံၣ်နၤ, နကုယီၢ်ဟါ, ဟဲက့ၤဒီးလံနၤ, ဟဲက့ၤ ဟဲက့ၤန့ၣ် တၢ်ဒဲးဒီးခီၣ်ဖံးခံန့ၣ် ဟဲက့ၤန့ၣ် တၢ်ခီၣ်ဖံးခံန့ၣ် သီၣ်ဒီးဖဲး, ဖဲး, ဖဲး ကွၢ်လီၤကွၢ်လီၢ်ခံန့ၣ် တဘျီခံဘျီညါ, တထံၣ်ဝဲမိၢ်လံၤမိၢ်ပှၢ်ဝဲနၤဝဲနၤ, ဆိကမိၣ်သးဘၣ်ပိာ်ဝဲ, လီၤလီၤတဒုဒီးလံနၤ, ဒၣ်ဝဲ ဒၣ်ဝဲ ဒၣ်ဝဲ, မ့ၢ်ချုးဒ်ဒီး ယကဒဲးတပျၢၤညီမဲာ်သၣ်ဒ် ပှၤဝဲက့ၤ, က့ၤက့ၤန့ၣ် တၢ်ဟဲပၠးခံဖီၣ်ဖဲး, ဖီၣ်ဖဲး ဖီၣ်ဖဲးလီၤဒီး ပှၤတဖျၢၣ်ဖိန့ၣ် ဖါတံၢ်တ့ကျဲန့ၣ် ဖုတ့ကျဲန့ၣ် ပတုာ်မၤဖရူနၤ, ပတုာ်ဖရူလီၤဒ်န့ၣ်, အဝဲကွၢ်လီၢ်ခံရီၤ, ကွၢ်လီၢ်ခံထံၣ်တၢ်နီတမံၤဝဲစ့ၢ်နၤဝဲနၤ, ပှၤတကၠိဖိန့ၣ် တၢ်ကလုၢ်သီၣ်လံနၤ, ဝဲဖု, ဝဲဖု, ဝဲဖုဝဲဖါဘၣ်လီၤ နတဲတၢ်လၢပှၤဒီး ဟဲလိၣ်ဖျါသးသ့ နတဲတၢ်လၢပှၤသီၣ်ခဲန့ၣ် နကလုၢ်ဒီးနမိၢ်လံၤမိၢ်ပှၢ်ဖျါ နလဲၤအိၣ်ယံၤဖဲလဲၣ်. နမ့ၢ်ဘၣ်ဖုဒီး သးကလိာ်ကွဲဒီးသးသမူသကိးတအိၣ်ယံၤဘၣ်, သးကဆ့ၣ်နီၤတဲသကိးန့ၣ်ဒီး, တမံၤမံၤတမံၤမံၤဒီး ကလဲၤပျဲဝဲနခံလၢနဟံၣ်နဃီမးကသ့ယၤဖု. နမ့ၢ်ဟဲပျဲနဟဲပျဲ နမ့ၢ်ဘၣ်သးလဲၤနလဲၤနလိၣ်ဖျါသး ဟဲဟဲထီၣ်ဖျါထီၣ်. တၢ်အိၣ်မၤဘှ့ၣ်ယုၢ် လဲၤမုာ်ဝဲဆိ ဖုသးပှၢ်န့ၣ် ဖုတ့ကျဲန့ၣ် ဃၣ်လီၢ်ခံကဟဲက့ၤဒီး ပှၤတၢ်ပျ့ညါခီၣ်ညွၤနၤ, တၢ်ပျ့ညါခီၣ်ညွၤဒ် ပှၤပျဲလီၤအီၣ်ကညါပီနၤ, အါ သ့ဘိၣ်ကျီၤထံအီၤဒီး လီၤတိၢ်သံဒီး ကွၢ်လီၤလီၢ်ခံဒ်ဒီး အါ ထံၣ်အီၤလၢပှၤစုတကပၤနၤ, ပှၤစုတကပၤန့ၣ် အမိၢ်ပှၢ်အိၣ်လိာ်နၤဧၢ, အတၢ်ဂီၤထီၣ်စုလၢ ဟီၣ်ခိၣ်ဖီလာ်န့ၣ် ဖျါဝဲပှၤစုခံန့ၣ်တကပၤန့ၣ် တၢ်ဖ့ၣ်ထၢၣ်န့ၣ် ဟိပျၢ်က့ၤသ့ ပျၢ်က့ၤသ့ အတၢ်နံၤတၢ်သီၣ်နီၤ, နံၤနီၤ ပျၢ်က့ၤ ဝဲတဘျီန့ၣ် ဖုတ့ကျဲန့ၣ် အထိဝဲစုန့ၣ် ထိဒီးထိ ထူတံၢ်ဒီးထူတံၢ်ဒီးခီလၢပၤန့ၣ်နၤ, တၢ်တပျၢ်ဘၣ်တပျၢ်ဘၣ်နၤ အ့ဟ့ဒီး မ့ၢ်နဃးဃ့ညီဟါ, ကွၢ်ဖဲတၢ်ခိၣ်တၢ်ဃၢၤန့ၣ် တၢ်တွဲလၢာ်အိၣ်ယဲၢ်ဖဲန့ၣ် ဖျၢၣ်ခံဖျၢၣ်, သ့ၣ်ဒ့ဝၣ်ဒ့ သ့ၣ်ကုာ်ဝၣ်ကျီ အိၣ်ဖဲန့ၣ်ကုာ်ခံကုာ်ယဲၢ်နၤ, ဖးပျဲၢ်ဖီန့ၣ် ဘှ့ၣ်တီတီတီထ့တထ့ တီတီတီထ့တထ့, မ့ၢ်ပှၤမုၢ်ဆ့ၣ်မုၢ်ဂီၤဒီး ပှၤတီၢ်နစုဒီးလၢာ် ပှၤထံးနစုဒီးလၢာ် ပှၤတီၢ်နစုဒီးသ့ၣ်ကုာ်ဝၣ်ကျီဒီး ဆါဝဲသ့ အတၢ်န့ၣ်လီၤဂာ်လၢတဆူးတဆါဝဲနၤနၤ, ဖုသးပှၢ်န့ၣ် ပံးထီၣ်ဝဲသ့ၣ်ခိၣ်န့ၣ်ဝံၤလီၤဒီး ပံးထီၣ်ဝဲထၢၣ်ဘူးဃဲ ဖးပျဲၢ်ခးချံထီၣ်, တၢ်ပှၤသူၣ်က့သးပှၢ်တနီၤနီၤလၢညါဆဲးယီၢ်န့ၣ်သ့ၣ်ညါတၢ်လီၤ, မ့ၢ်ခီကံၣ်ဒုဒီး ကံၣ်ဃ့ပြးတပဲတပဲဃါန့ၣ်ဒ်ဧါ, တနီၤနီၤန့ၣ် ကသံၣ်ကပၢ်ဒုတအိၣ်ဘၣ်, တၢ်မၤဝဲဆဲးဝဲတနီၤနီၤတဲဝဲဒၣ်လၢမ့ၢ်ဆဲးယီၢ်ယဲၢ်န့ၣ် လီၢ်မိၢ်နံၣ်ထံတိာ်မးနီၤ, တၢ်ပှၤကညီအါဂၤ တၢ်စူၢ်တၢ်နာ်အါမံၤ ပှၢ်နၤတၢ်တဲဒၣ်ဖုတ့ကျဲန့ၣ် ဝဲခးချ့ဘၣ်ဘၣ်န့ၣ် ကိးဃါထီၣ်ဝဲ ဟဲ ဝံၤဖိနီၤ, ယတဲနၤလၢမုၢ်တကနၣ်ဘၣ်, ယမ့ၢ်မၤပှၢ်တၢၢ်နၤဒီး နတဘၣ်လိၣ်တဲလၢ ယသူၣ်က့ၣ်သးကါ သူၣ်က့ၣ်သးပှၢ်မၤနၢၤနသုတဂ့ၤအီၤ ဖုလံ, ဟါ ယမ့ၢ်ပှ့ၤဒီးယလီၤဃာ်ပှၤဂုၤပှၤဂၤဘၣ် ဖၠါဖိန့ၣ် တၢ်ဒုးန့ၣ် ကၠီၣ်ထံသးန့ၣ်, အ့ တၢ်တဂၤအံၤဒီးဖုသးပှၢ်ဒီးဒူကိးတၢ်လဲၣ်, မ့ၢ်အိၣ်ဒီးတၢ်အူတၢ်ပီဟါ, အိၣ်ဒီးတၢ်လၢကျိၤလၢကျါတၢ်ကၠီၣ်ယဲနၤ, အ့ တၢ်မ့ၢ်မၤသပှၢ်ကတၢၢ်ယၤဒ် မ့ၢ်မၤယၤတၢ်အူတၢ်ပီဒုးဘၣ်ဒီးဘၣ်ဒိယၤနၤနၤ, ကွၢ်လၢပိၢ်စါဒ်ဘၣ်ဒီးပှၤတဂၤအံၤ တၢ်အူတၢ်ပီကအိၣ်နၤဧၢ, ပှၤတဲပျံၤတၢ်, ပှၤမ့ၢ်ပျံၤတၢ်ဒီးပှၤစံၣ်ပှၤကိးပသူဖးယံာ်လံနၤ, အၢ ဖုတဝဲ, ပျၢ်ကလံၤပျၢ်ကလံၤဝဲ, တကၠိဖိန့ၣ် တၢ်စုတပၤန့ၣ်လီၤမၢ်နၤ, တၢ်စုတပၤန့ၣ်လီၤမၢ်လီၤ, တဲမ့ၢ်မုာ်မ့ၢ်ခုၣ်နၢ်မ့ၢ်လီၤယဲဒီးကိၣ်ညါဝဲ, ဘိကပျးလီၤဘၣ်စက့ဟီဒၣ်တဝဲ, တဘျီန့ၣ်ဟဲက့ၤလံ, ဟဲက့ၤအီၣ်ဘၣ်သ့တခွဲး, တခွဲးခွဲး ဟဲက့ၤ, ဟဲက့ၤ ဟဲက့ၤတုၤဝဲလၢဟံၣ်နၤ, ဟဲက့ၤတုၤလၢနဟဲက့ၤထီၣ်ဃီညါ ပြဲး, ပြဲး, ဒ်သိးလၢဟံၣ်ပူၤန့ၣ် တၢ်သီၣ်ကျိကျိကျါကျါ ကျိကျိကျါ, မ့ၢ်မတၤထွံၣ်မတၤသၣ်မံညီ ဟဲဃုအီၣ်မ့ၤဖိထံဖိတၢ်လဲၣ်နၤ, ဟံၣ်ပူၤဒီးဘၣ်ယၤမ့ၤအီၣ်မ့ၤလၢာ်ဒၣ်ဒီး, ဖါပျဲၢ်လဲၤလီၤကွၢ်လၢဟံၣ်လီၢ်ခံဒံး, တပၢၤဖီတ့ၢ်အီၣ်တၢ်လီၢ်န့ၣ်ထံၣ်နီတမံၤဘၣ်, တဘျီန့ၣ်ဟဲက့ၤန့ၣ်, ဟဲက့ၤ ဟဲက့ၤမံနီၤဖဲလီၢ်ပူၤနၤ အီဝဲကွဲးကွဲး, ကွဲးကွဲးကွဲး, သးလဲၤတယၢၢ်, တယၢၢ်တယၢၢ်ကၠိဖိန့ၣ် မဲာ်သၣ်ချံန့ၣ် လဲၤချ့ဘၣ်လၢတပှၢ်ခိၣ်န့ၣ် အဝဲဖုမ အဝဲဖုန့ၣ် အဝဲထံၣ်ဝဲပသ့ထံးဒီးတၢ်ခိၣ်သၣ်ဃံတဖျၢၣ်န့ၣ်အီၤဒ်န့ၣ် ဝ့ၢ်, အမိၢ်လံၤမိၢ်ပှၢ်ဒ်တအိၣ်ဘၣ်, ခိၣ်သၣ်ဃံဆူၣ်ဖုရူနၢ်ဖုရူတမ့ၢ်ဒ်သိးတၢ်နါနါလ့ခိၣ်ဖဲဖံကရစၢခါန့ၣ်မ့ၢ်ဘၣ်နီၤ အသူၣ်အိၣ်ပှဲၤတအိၣ်ဘၣ် အိၣ်ခိၣ်သၣ်ဃံတဖျၢၣ်လီၤဘၣ်ဝဲန့ၣ်, တၢ်ကွၢ်လၢညါ တၢ်နံၤလီၤ, ပှၤထုးကလုၢ်ကယုၢ်ဘုသၢညါကဲဝဲန့ၣ် ဆီၣ်ဃံ ဆီၣ်ဃံ sorry sorry, အဖါပျဲၢ်ကွၢ်ဒီး တၢ်ပိာ်မုၣ်တၢ်န့ၣ် ခိၣ်သၣ်ဃံန့ၣ် မဲာ်ချံဖျၢၣ်ဖျၢၣ်နဲဆီဒ်န့ၣ်, လ့ၣ်အီၤဒ်န့ၣ် ပျံၤဂီၤကၠီ, နသုလီၤကၠီပၠးကၠီ, ကၠီကၠီဟဲ, အဲ နအိၣ်လီၤအိၣ်လီၤ ယကဘၣ်မံယကဘၣ်ဂဲၤဒ်နီၤ, တၢ်ဂဲၤန့ၣ်ဂဲၤကွၢ်ဂဲၤကွၢ်ယံၤအီၤ, ယဖဲထုးန့ၣ်ပျ့ၤ ယဒီတိၤန့ၣ်ပျ့ၤအီၤ တၢ်ပိာ်မုၣ်န့ၣ် အဝဲကၠီၣ်ထံမးသ့ၣ်ညါနၤ အ့ ကဘီကျီဘျီန့ၣ် မ့ၢ်လိၤနၤက့န့ၣ် အါတက့ၢ်လၢပှၤစ့ၣ်တမှံၤလီၤ, ဒီးဖုတ့ကျဲန့ၣ် မ့ၢ်ဂ့ၤတမံၤလၢပှၤဝဲန့ၣ်, တၢ်အူတၢ်ပီတအိၣ်ဘၣ်နၤ တၢ်အူတၢ်ပီမ့ၢ်အိၣ်ဒီးတဲပြဲၢ်ဘၣ်ဒိအနၤနၤတၢ်န့ၣ်, အတဲတၢ်အူတၢ်ပီတအိၣ်ဘၣ် တၢ်မၤဒ်သဒံဖးကိာ်ညါပှၤတဂၤန့ၣ် တဲပြဲၢ်လီၤပျဲၢ်လီၤနၤတပျ့ၤဘၣ်, ခံမံၤတမံၤတဲပြဲၢ်တၢ်ယူးတၢ်ပျဲလၢလီၤဒၢးတန့ၢ်ဘၣ် အတၢ်အိၣ်ဒီးပကၠီၣ်တဘိန့ၣ် အသၣ်န့ၣ်, အန့ၢ်ဝဲဒၣ်ဖဲလဲၣ်သ့ၣ်ညါဘၣ် ပကၠီၣ်ဘိန့ၣ် ပကၠီၣ်ဖးဂ့ၤညါ တၢ်ဟဲမၤဘူးအဘူးလၢတၢ်လီၤဒၢးအီၤ ဒ်သိးတၢ်ယူးလီၤဒၢးပှၤညီသ့ၣ်တဖၣ်န့ၣ် နုာ်လၢသးပူၤသ့ၣ်တဖၣ်န့ၣ်, နုာ်တန့ၢ်ဘၣ် တၢ်တဲဖုတ့ကျဲ, တၢ်ကွၢ်ဒီးတၢ်လ့ၣ်ဒီးပျဲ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 း ပျဲးပျဲးလ့ၣ်ဒီးပျ့ၤဒ်တဖုဘၣ် အသွံၣ်န့ၣ်လီၤ ကၠီဖဲဖုဒါခိၣ်န့ၣ် ကၠီကဲး, ကၠီကဲး, ဝ့ၢ်ဖု, ဝ့ၢ်ဖု, ဟဲအိၣ်လၢနၤနီၤဖု, အါ, ဟဲအိၣ်လၢသးရ့, ယအိၣ်တဂၤယအိၣ်ပိာ်မုၣ်လီၤ, ဟဲအိၣ်ဟဲမၤအါထီၣ်ယတၢ်ဖံးတၢ်မၤရၤ က့ၤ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  က့ၤလၢနီၢ်တကျဲန့ၣ်, န့ၣ်က့ၤက့ၤတက့ၤက့ၤ, ဝဲဝဲက့ၤစံၣ်လီၤထုးဒီးန့ၣ် ဃဲးပၢ်ဝါတဘ့ၣ် ဟဲကတီၢ်စံၣ်ဒံး, ဟဲက့ၤထီၣ်ဘျီဒီး, ကွၢ်ဝဲတၢ်ခိၣ်သၣ်ဃံဖျၢၣ်န့ၣ် တၢ်လီၤမၢ်, အါ, နစံၣ်ချ့တၢ်လီၤ, အဂ့ၤလီၤနစံၣ်ချ့မ့ၢ်နီၤ နၤနခီၣ်တအိၣ်ဘၣ်နစံၣ်ချ့ယ့ၤ, မ့ၢ်တီဝဲဒီးယကယါနခိၣ်တၢ်ဃံခံဖျၢၣ်န့ၣ် လ့ၣ်ပိာ်ခံက့ၤဒ် ဖုတ့ကျဲန့ၣ် ဟဲက့ၤလီၤဒီး ပာ်လီၤဃဲးဖဲ အဝဲဒၣ်ဖံဘၣ်ခိၣ်လဲၣ် ပာ်လီၤဖဲအဝဲဒၣ် အလီၢ်မံခိၣ်ဒီန့ၣ်ဃဲ, နလီၤလၢဖုတ့ကျဲန့ၣ် မံ, မံမံပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤန့ၣ်န့ၣ် ပှၤတၢ်တဲဝဲဒၣ် ဖုတ့ကျဲန့ၣ် ဂဲၤထၢၣ်ဂီၤမး ပှၤဝဲန့ၣ်, တဘျီန့ၣ်ဒ်န့ၣ် အဝဲလဲၤတၢ်န့ၣ် တၢ်တဲဝဲဒၣ် ဟးထီၣ်ဖဲဒူပူၤတဝီပူၤဟး လူၤစၢ်ကွၢ်ဒီးယီၤလဲၣ်, ယီၤလဲၣ်ယီၤလဲၣ် တတဲပျးဝဲအဒံၣ်အဖိဖိလံၤ ပှၤဒူပူၤတဝီဖိယဲဘၣ် တဲတိတဲပြဲၢ်န့ၣ်, မ့ၢ်တဲတၢ်ခုဒီးလၢခံလၢလာ် တၢ်ဟးထီၣ်ဟးလီၤကြီတဘူၣ်ဘၣ်မးနီၤ, တဘျီဝဲလဲၤဒီးဆူညါနၤလဲၤ, ဒီးလဲၤမ့ၢ်ထံၣ်တၢ်လီၤဆၢလီၤညၢၢ် တၢ်ဟးဂူာ်ကျဲဟးဂူာ်ဟးဂီၤန့ၣ် မၤပှဲၤထီၣ်ထီဘိလီၤ. တၢ်လၢပှၤတ့ကျဲယဲန့ၣ် တၢ်တဲန့ၢ်ဘူၣ်ဖးဒိၣ်ညါယဲလီၤ. မ့မ့ၢ်လၢပှၤဂုၤပှၤဂၤတၢ်ထံၣ်တနီၤနီၤဒီး တနီၤနီၤ ကြီကမိၣ်နၢ်ကၠိဟးမၤပှဲၤတၢ်စဲးမူလီၤ. ဘၣ်ဆၣ်သနာ်က့န့ၣ် တၢ်သးအိၣ်ပှၤတ့ကျဲလၢပှၤဟးဝဲအလီၢ်န့ၣ် တၢ်တဲန့ၢ်ဘူၣ်ဖးဒိၣ်ညါတၢ်တခါန့ၣ်နီၤ. အဝဲ တဘျီဒီးအဝဲအိၣ်တၢ်န့ၣ် ကးန့ၣ်ဘၣ်ဝဲဒၣ်ဖဲန့ၣ် 2 နၤ 3 နၤပှဲၤထီၣ်လံဒီး ပှၤဒီးပှဲၤလီၤလီၤ ကးဝဲလီၤနၤ ကးဝဲဒၣ်ဖုတ့ကျဲန့ၣ် ဒ်သိးလၢညီနုၢ်အသိးလီၤပှၤဝဲန့ၣ် ဟးဝဲဒၣ်ယမၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ အိၣ်ဒီးဖဲန့ၣ်ယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ် တၢ်တဲဝဲတၢ်ဆၢကတီၢ်န့ၣ်လဲၤပူၤကွံာ်ဒီးတနံၣ်ဒီးနၤ တနံၣ်န့ၣ် တၢ်ဆၢကတီၢ်န့ၣ် တုၤလီၤဒီးလၢတၢ်ချ့ခါကဒီးလံနၤဧၢ တုၤလီၤလၢတၢ်ချ့ခါဒီးလီၤဒ်န့ၣ် ပှၤနၤ ဘၣ်တဟါန့ၣ်နၤ ပှၤဟဲလၢအိၣ်တဂၤနၤ ကဘၣ်တၢ်တီဝဲဖု ပှၤနၤဖုဧၢ မံၤမ့ၢ်ဒီးအံၤ ပှၤပှၤပှၤအံၤ ယတချုးတဒါဒိၣ်ဒိၣ်ဘၣ်နၤ အဃိန့ၣ်ဒီး ယတၢ်ဖံးတၢ်မၤဒီးအါတစဲးဖိယဲ ယခံမံၤတမံၤန့ၣ် ယဃီတခါန့ၣ် နကဲလဲၤတ့ဘၣ်နၤယၤ ယဃီသ့ၣ်ခါန့ၣ် အဝဲဟးဂီၤန့ၣ် အမ့ၢ်ထးလီၤဖျုဟီ မံၤမ့ၢ်လဲၤတ့န့ၢ်သးဒ်မးဖု အီ သ့ဝဲသ့ဝဲ ဖုလံၤဘၣ်နီတမံၤဝဲလဲၣ် ဖုတဲတမံၤမံၤတမံၤမ့ၢ်ဒီး မ့ၢ်လိၣ်ဘၣ်နၤ ဟဲလၢဖုအီၤတဘၣ်နၤနီတမံၤဘၣ် ဘၣ်ဖဲန့ၣ် 5 နၣ်ရံၣ်ဘျဲၣ်နၤ ပှၤဖုတ့ကျဲန့ၣ်လဲၤဝဲန့ၣ် ဖုတ့ကျဲန့ၣ်လဲၤဝဲဖဲပှၤတဂၤန့ၣ်ဟံၣ်လီၤန့ၣ်နီၤ တၢ်ပိာ်ခွါန့ၣ်ဟံၣ်လီၤန့ၣ် ခီလီၤဖုလံၤဒွဲန့ၣ်ဃီ ခဲလၢာ်ဖုကွၢ်ဒံး အံၤမးဖုဒွဲ အီ ဒီးနဟံၣ်ဖးလၢ်န့ၣ် သ့ၣ်ပၢ်အိၣ်ယၤဖုလံၤ အိၣ်ဒီးဒိၣ်ဖုလံန့ၣ် ကွၢ်လၢဒွဲ လၢအကုာ်အကျီဒီဒူၣ် ပှၤတဘျီန့ၣ် ဖုသးပှၢ်န့ၣ်မၤဒွဲမၤဝဲဒၣ်မူးမူးနီၢ်နီၢ် တ့တၢ်န့ၣ် တ့တၢ်န့ၣ် စုလီၢ်ဂ့ၤယလီၤ တ့တၢ်န့ၣ် တ့န့ၢ်ပှၤတၢ်န့ၣ် ပာ်ဒ်သိးကစၢ်တၢ်လီၤ တမၤဝဲလၢအဝဲဒၣ် ကရီကဒးဘၣ် တ့န့ၢ်ပှၤဃီန့ၣ်တ့ တ့တ့မုၢ်ဟါလီၤတၢ်ဖဲန့ၣ် လူၤဆ့မၤဆ့လီၤန့ၣ် တ့ဝံၤလီၤနၤ တ့ဝံၤလီၤဝဲဖုဒွဲ မံၤမ့ၢ်ဟဲထီၣ်လၢကၠိဝဲဒၣ်တဝဲ ဘျီလဲၤ လဲၤထီၣ်ပှၤသ့ၣ်ညါတၢ်န့ၣ် ဖုန့ၣ် တၢ်အဝဲအီသံးဆူၣ်ဝဲပှၤဝဲန့ၣ် ပှၤဝဲန့ၣ်နီၤ မ့ၢ်တဖီမ့ၤဖီထံဘၣ် ဘၣ်ဆၣ်သနာ်က့န့ၣ် အိၣ်ဖဲတဝီပူၤန့ၣ် လဲၤထီၣ်ပှၤဟံၣ်တဖျၢၣ်ဒီး အီၣ်မ့ၤပှၤဟံၣ်န့ၣ်သ့ၣ်ပှၤ တဘၣ်နီတမံၤအီၤပာ် ဒ်သိးပၢ်တဂၤယလီၤတၢ်န့ၣ် အဖိအမါတအိၣ်ဘၣ်ဆၣ် ပှၤပာ်န့ၣ်ဒီးလၢပှၤပၢ်တဂၤယလီၤ. ဘၣ်မနုၤ အဝဲအိၣ်ဝဲသဝီပူၤန့ၣ် ဟးမၤကၠိညီတၢ်ကိးဂၤဒဲး, တဃ့ဘူးအလဲၢ်ဘၣ်, ပှၤမ့ၢ်ဟ့ၣ်ဒီးဟံး, ပှၤမ့ၢ်ဟ့ၣ်လၢကျိၣ်ဖိစ့ဖိတစဲးတမှဲဒီးဟံးက့, အါအါဂီၢ်ဒီးတမၤဝဲက့ဘၣ်. ပှၤလဲၤထီၣ်ဖဲပှၤတဂၤန့ၣ်ဟံၣ်ပူၤလီၤဒီး ပှၤနၤဖုဧၢ, မၤပာ်န့ၢ်နဂီၢ်ဝံၤလံ, တခံကိၢ်အံၤတၢ်တဲအီၤ, အပှၤဘၣ်ပိာ်ဘၣ်ပိာ်နၤဖုလံ, ပှၤလဲၤတၢ်ခိၣ်ဆံၣ်ဘီနၤတၢ်တနံၤညါအံၤ, တယါဘၣ်ဘူးကိၢ်ဒီးနံၤညါဒီး ပှၤပှၤပှၤ စ့တနီၤခီၣ်တနီၤနၤတစဲးစဲးညါဒီး တဲသကိးဝဲဒၣ်လၢဟံၣ်ကစၢ်တၢ်န့ၣ်နီၤ, ဟံၣ်ကစၢ်တဲအီၤ တမ့ၢ်ဘၣ်ဖု, ဘၣ်ဒီးတၢ်ဆၢကတီၢ်န့ၣ် ခဲဆူမဲာ်ညါ 2 သီ 3 သီဖဲန့ၣ်, ဆိဆိကတီၢ် 5 သီမ့ၢ်လီၤဖုဧၢ တဲဝဲ, ဒီးဘၣ်လီၤ 5 သီ, တမ့ၢ်ဘၣ်လၢသဝီဃၣ်ဃၢၤလၢသဝီလၢအယံၤတဖျၢၣ်န့ၣ်, အဃိန့ၣ်ဒီး ပှၤကဘၣ်ဒီးလၢပှၤမၤဘူၣ်မၤဘါစးဂဲၤက့လီၤ. အဃိန့ၣ်မ့ၢ်နကလဲၤပျးပခံယၤ နကလဲၤပျးဒ်နဖိဖိလံၤခံယၤလဲၤကွၢ်စးန့ၣ် လဲၤကွၢ်စးဒီးနသုလဲၤလ့ၣ်အခိၣ်အါဒီးပှၤကညီဒီဒူၣ်ဒီထၢ ဖုလံၤမ့ၢ်ပလဲၤပျးနသုခံဒ့တၢ်လီၢ်ကြီပျးလီၤ. အါလါနၤတၢ်လီၢ်တကြီယၤတၢ်လီၢ်ကြီဖုတဲဝဲဘၣ်နီတမံၤဘၣ်. လဲၤန့ၣ်မ့ၢ်ဖုတဲဝဲဖုလံၤ, ကဒီးကျိၣ်တအိၣ်စ့တအိၣ်ဘၣ်ယဲအံၤဒီး ပှၤ လဲၤစ့တပျ့ၢ်ဘၣ်နၤဧၢ, လဲၤလၢဘူၣ်ပူၤပှဲၤပူၤဒီး ကျိၣ်ဖိစ့ဖိမ့ၢ်အိၣ်တစဲးဖိတမှဲဖိဒီးကိညါဝဲ. အါလါနၤတဘၣ်တၢ်နီတမံၤဘၣ်ဖုတဲဝဲဒၣ်, ပှၤကညီနဒ်နဖိနလံၤဒီဒူၣ်ညါ ပှၤကဟ့ၣ်လီၤနၤဖဲန့ၣ် တဂၤ 4 ဘး 5 ဘး တဂၤ 10 သ့ၣ်မတၤဒီးကန့ၢ်ဝဲယဲၢ်တစဲးတမှဲဖိအဃိန့ၣ် လိၣ်ဘၣ် လိၣ်ဘၣ်လိၣ်ဘၣ်တၢ်ဟါန့ၣ်, န့ၢ်ဘၣ်တၢ်တၢ်လီၤ. ဒီး မ့ၢ်ကဲန့ၣ်ဒုးကဲပိာ်ဝဲယၤဖုလံၤ, အါလါလါလါ, တၢ်မၤဖုဧၢ တဲဝဲ နမ့ၢ်လဲၤတၢ်လီၢ်တီၤန့ၣ် သဝီဒုးဖးယံၤညါ, ဒီးဘၣ်လဲၤပှဲၤနၣ်ရံၣ်လီၤ. နလဲၤလၢလ့ၣ်န့ၣ် ဘၣ် 2 နၣ်ရံၣ်ညါဖုလံၤ, 2 နၣ်ရံၣ်ဒုးတၢ်တဘိးဘၣ်, တၢ်မ့ၢ်လ့ၣ်ခီၣ်ဒီးယံၤဒိၣ်တစဲးဖိ ဒီးငလီၤဘှံးလီၤတီၤယဲနၤ, လ့ၣ်ဒုးချဲန့ၢ်ခီၣ်ဖးဒိၣ်ညါဒီး, ချဲန့ၢ်ခီၣ်ဖးဒိၣ်ညါယဲ, ပှၤနၤ, ဒီး မၤဘၣ်ဖုလံၤ, ပမ့ၢ်ဘၣ်လဲၤတလဲၤသ့ၣ် ပကလဲၤလၢဘူၣ်ပူၤပှဲၤပူၤဒီး လၢပှၤဒူပူၤတဝီန့ၣ် မၤသးယီလၢမ့ၢ်ဂ့ၤဒိၣ်တစဲးဖိဧါ. အဝဲတဲတယဲန့ၣ် 8 နၣ်ရံၣ်ဘၣ်လိာ်လံဒီး, ဒီးဖုလံၤ မံၤမ့ၢ်ဒီးဖုကက့ၤဆိထီၣ်တပဲာ်ဒီးနီၤဖုလံၤ, ဖုတၢ်ဘျုးနီၤ ဒ်သိးတဲနၤန့ၣ် သးပ့ၤနီၣ်တဂ့ၤအီၤ, တလိၣ်ဘၣ်ဖုသးပ့ၤနီၣ်ဘၣ်တဝဲ, ပှၤတဘျီန့ၣ် ဘိဟဲန့ၣ်တၢ်ဘၣ်ဂီၢ်ဒီးလံ ဟဲက့ၤလံ, နဝံထီၣ်ဒီး အထၢၣ်ခိၣ်န့ၣ်လၢဖံဘၣ်ခိၣ်ဒီးလံနၤ ဟဲက့ၤဒီးလံ, ဟဲက့ၤဒီးကပံကပၤ, ကပံကပၤနၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤ, ဟဲက့ၤဒီးန့ၣ် ဟဲက့ၤတြဲၤလၢသဝီကတီၢ်ထံးတကဲးဖိတမၤသဝီပူၤလၢၤဘၣ်, မၤသဝီကတီၢ်ထံးန့ၣ် ဟဲက့ၤန့ၣ်အ့ၣ်, တၢ်လီၢ်တီတီန့ၣ် တိၢ်ကဒီးဝဲဒၣ်ဖဲန့ၣ်, ကျဲပူၤန့ၣ် လီၤဖျိဖဲန့ၣ်တဘျုးဆူညါယဲနီၤ, အ့ၣ်ဒီးဖိသ့ၣ်လံၤသ့ၣ်တကျါအံၤဒီး တၢ်လီၤဖျိလီၤဆၢလီၤညါမ့ၢ်တချုးဘၣ်ဟီ, တမၤတၢ်ပှဲၤက့ဘၣ်နၤ, တဘၣ်နီတမံၤ တဘၣ်နီတမံၤဘၣ်, တၢ်အံၤဒီးမ့ၢ်နီၣ်လ့ၣ်နီၣ်နမနုၤလၢမ့ၢ်ကတ့ထီဒီးတၢ်အံၤ ကဘၣ်ဆီၣ်ဒီးဝဲဒီး ဆိကမိၣ်နီၤလၢဒ်ဖိဖိလံၤဂီၢ်ဒီးနၤ, အဝဲလဲၤဟံးန့ၢ်လၢဖျၢၣ်ဟဲက့ၤပုၢ်နုာ်ဝဲ, ကွံာ်လီၤတဖျၢၣ်ဒီး တၢ်လီၤတဲာ်န့ၣ်ခံဖျၢၣ် ကျီကျီ, အ့ၣ် မ့ၢ်ချံကမၣ်ဟါ, ကွံာ်လီၤလၢတဖျၢၣ်ဒီး ဟဲလီၤတဲာ်ခံဖျၢၣ်ဖဲလဲၣ်, ပှၤအဝဲလဲၤထၢန့ၢ်ဒီး ဟဲက့ၤစံာ်လီၤဖျၢၣ်ဒီး အတၢ်လီၤတဲာ်ခံဖျၢၣ်, မ့မ့ၢ်လီၤယၤ မၤနီၣ်တဝီတၢ်နၤ, လဲၤကဝီၤထီၣ်န့ၢ်ဖဲန့ၣ်တဖျၢၣ်ဒီး အဝဲကွံာ်လီၤကျီဒီး တၢ်လီၤတဲာ်သီၣ်ကျီကျီ, ခံဖျၢၣ်နၤ, ပှၤပျဲယီၤထီၣ်ကီးဒ်ဖၢမၤဆၢဖုဒီး, ထံၣ်ဝဲတၢ်နါဖးဒိၣ်ဒုနၤ ပှၤတပျံၤဝဲတၢ်တဒုန့ၣ်ဒု, ဘိကတုၤလၢ ပှၤကညီခံစိၤညါနၤဧၢ, ကွၢ်လီၤဝဲ, တၢ်နဟဲတဲကံအကျဲအီၤ, အတၢ်ကွၢ်မ့ၢ် အတၢ်တဲတၢ်တဘၣ်ဘၣ် ဘၣ်ဒီးတဲပြဲၢ်နီၤ တဲတၢ်တဘၣ်ဘၣ် တဲဘၣ်ဘၣ်မ့ၢ်တၢ်ကၢၣ်တဲသးတၢ်ဟီ, အတၢ်ကျဲၤကျါခိၣ်ကျဲၤကျဲၤကျဲၤ ကဟဲလီၤနၤယလီၤ လၢကျိၤလၢကျါန့ၣ်, ဒီး မ့ၢ်မၤစၢၤဝဲသးက့ဒီးကိညါဝဲ, တဘျီတဘျီဒီး ပှၤနၤ တၢ်တဲဖုတ့ကျဲနၤ လွဲၢ်လၢညါတကကုာ်ဒီးမၤပှဲၤထီၣ်, လွဲၢ်လၢညါတကကုာ်မၤပှဲၤထီၣ်နၤ, ပှၤဟီၣ်ခိၣ်လီၤဖျိဒီးအါယဲနၤဧၢ, ပှၤတဘျီလၢတဲပြဲၢ်ဒုန့ၣ် ပှၤ ဘၣ်ဒီးလိၤဝဲညီဒီး ပှၤတပျံၤလၢၤယဲဘၣ်, ဘၣ်မၤစၢၤဝဲညီလဲၣ်လိၤ ပှၤတဲပြဲၢ်ဒုန့ၣ် တူၢ်တပှဲၤလၢၤဒီး တဲပြဲၢ်ဒုန့ၣ် အဝဲတၢ်စံၣ်ကဲးကဲး ဟ့ၣ် တဘျီ, ဟဲက့ၤဒီး မၤစၢၤသးလၢတဝံၤဒီးထံၣ်ဖျိးလံအီၤ, တၢ်ကွၢ်လီၢ်ခံတဘျီလီၤ တၢ်ထွဲန့ၣ်, တဘျီဝဲမၤပှဲၤ မၤပှဲၤ မၤပှဲၤအဝံၤလၢာ်လီၤဟဲက့ၤ, ဟဲက့ၤန့ၣ် ဘူးလၢဖးဖီမုၢ်တကွၢ်မုၢ်လံ, အဝဲဟဲက့ၤဒီးဟဲက့ၤ ဟဲက့ၤ ဟဲက့ၤန့ၣ် ဘူးထီၣ်လၢဝါခိၣ်န့ၣ်, အိၣ်ခံခိၣ်သၢခိၣ်ယဲနၤဧၢ, တၢ်သီၣ်ညါပြၢ်, ပြၢ်, ပြၢ်နၤ, နဒုးသီၣ်ဃာ်လဲၣ်နၤ, အဝဲကွၢ်တၢ်သီၣ်ညါပြၢ်ပြၢ်, ပြၢ်ပြၢ်ဖဲဝါခိၣ်ခံန့ၣ် တၢ်အံၤဒီးကဘၣ်ဒီးလၢ ယုၢ်ဟီနၤ, အပှၤဘၣ်ပိာ်နၤ, ဖးပျဲၢ်ကွၢ်ဖဲတၢ်ခိၣ်တၢ်ဃၢၤန့ၣ် ထံၣ်န့ၢ်လၢဖဲန့ၣ်တဖျၢၣ် ဖီထီၣ်ဃဲ, မ့ၢ်တိၢ်ဒံးကကွံာ်ဒံးယမ့ၢ်ဝဲနၤ, အဝဲစၢ်တရံး, စၢ်တရံးဝဲန့ၣ်ခံဝီသၢဝီ, တၢ်မၤဘှ့ၣ်ယုၢ်, တၢ်တသီၣ်လၢယဲဘၣ်နၤ, မ့ၢ်ယုၢ်စၢဖဲလဲၣ်နၤ ဆိကမိၣ်ဝဲဒၣ် မ့ၢ်တဲပြဲၢ်လီၤယုၢ်သီၣ်တယာ်က့ၤတဘၣ်လၢၤ, ဖးပျဲၢ်ကွံာ်လၢလၢဖးပျဲၢ်ဟဲက့ၤနၤ, ဟဲက့ၤ, ဟဲက့ၤ ဟဲက့ၤတုၤဒီးဖဲဟံၣ်လီၤန့ၣ် ပှၤအိၣ်ဒီးတၢ်ကၢၣ်တၢ်ကျူယဲ ကွၢ်ဝဲအဟံၣ်ကပိာ်ကပၤန့ၣ် တၢ်တဲဝဲဒၣ်ဖုဒါကျၣ်မနုၤကျၣ်လံ, ဖးပျဲၢ်ဃိလီၤလံနၤ, ဖ ပၢ်ပျဲၢ်ဃိလီၤပှီၢ်က့ၤလၢ ဒွးခဲမုၢ်ဆ့ၣ်မး ပဘၣ်ပျံၤဒီးပျံၤက့ၤလၢသီဒံး ပၢ်ပျဲၢ်ဃိ ဃိမၤအါထီၣ်ကစၢ်တၢ်ဖံးတၢ်မၤမုာ်ထီၣ်ယလီၤနၤ တၢ်တဲဒၣ်ဖုတ့ကျဲန့ၣ် ဃိလီၤဟံၣ်ဃီလီၤဒီး ဒူၣ်ပာ်မနၤကပၤဒီးဟိတိၢ်မီဒီး ပှၤဝံၤလီၤယဖါပျဲၢ်မံဃဲ ဃဲမံ မံမံပၢၢ်တုၤလၢ မုၢ်ဝါထီၣ်အၢထၢဖီတုၤအီၣ်တၢ်ဝံၤလီၤဒီး ပှၤဒူဖိတဝီနီၤဟဲဖၠါဘၣ်ဟံၣ်မဲာ်ညါဒီး ဖျီၣ်ဖု ဒီးဖျီၣ်တၢ်န့ၣ် နမၤနဟံၣ်ဖျၢၣ်ယလီၤ နဃိလီၤဟီ ဒီးဟံၣ်ကပၤတၢ်ဒူၣ်ကပၤဃိညါဟိတိၢ်မီမတၤန့ၣ် ဟံၣ်တဖျၢၣ်အံၤ ယဆိကမိၣ်သးယကဃိလီၤက့ၤခဲလၢာ်လၢဖုလံ ယအိၣ်လၢဒံၣ်တဖိတလံၤ အိၣ်လၢထံကျိနံၤထံးလံ ပှၤတဒၢးယဲအံၤ ထံမ့ၢ်ထီၣ်ဘျီဘျီဒီး ဟံၣ်ကၠီမနုၤအါ ယကလဲၤတ့ညါဘူးဒီးလၢသဝီခၢၣ်သးနီတစဲးဝဲနၤ ပှၤအဝဲဃိလီၤဝဲလၢာ်ကၠီ နဃိလီၤဝဲလၢာ်ကၠီလီၤဒီးန့ၣ် လဲၤဖဲသဝီသးပှၢ်န့ၣ် ဃ့ဝဲဒၣ်သဝီသးပှၢ်တၢ်လီၢ်တၢ်ကျဲတစဲးဖိတမှဲၤဖိတလိၣ်ဘၣ် တၢ်ဖဲန့ၣ်ဆၢကတီၢ်ခါန့ၣ် တၢ်တဲဝဲဒၣ် နကတ့ထီၣ်ဟံၣ်ဖိတဖျၢၣ်ဖိလီၤဒီး တၢ်လီၢ်နာ်က့သ့ၣ်တမံၤလၢကလဲၤထဲန့ၣ် ကအီၣ်ဟီၣ်ခိၣ်လီၢ်ထဲန့ၣ်တယံာ်ဘၣ် ခံမံၤတမံၤအိၣ်ဒၣ်သဝီတဖျၢၣ်ပူၤန့ၣ် အါတက့ၢ်လၢပှၤအဲၣ်အီၤယလၢ လဲၤန့ၢ်ဟီၣ်ခိၣ်လီၢ်ဖဲန့ၣ်တကွဲးဖိ တဘျီန့ၣ်တၢ်တဲဝဲဒၣ် မ့မ့ၢ်လၢဖုအဝဲဒၣ်ဖုတ့ကျဲအီၤဒ်န့ၣ် အဝဲလဲၤယီၤန့ၢ်ဟံၣ်ဒူၣ် ဟဲက့ၤပာ်လီၤ လဲၤယီၤလီၤဟဲက့ၤပာ်လီၤနၤ တဘျီန့ၣ်ပှၤဒူဖိတဝီဖိန့ၣ်နီၤ ကွၢ်ဒီးသူၣ်ကညီၤသးကညီၤက့ ခံမံၤတမံၤဒီးဖုတ့ကျဲဒီးမၤစၢၤပှၤဒီယုၢ်လီၤ ကတ့ထီၣ်ဟံၣ်ဖျၢၣ်ဒီးပဘၣ်မၤစၢၤယဲ ဆိကမိၣ်ဝဲ တဘျီပှၤလဲၤယီၤကံအီၤနၤ ပှၤနၤယီၤ နၤယီၤယၤယီၤ နၤယီၤယၤ ပှၤတ့ထီၣ်ဟံၣ်န့ၣ် ပှၤတၢ်တဲဒၣ်ခံသီဒီးဟံၣ်န့ၣ် ကဲထီၣ်ယလီၤနၤ ဟံၣ်ဖိပတဖျၢၣ်ဖိလၢအိၣ်ဝဲတဂၤန့ၣ်နီၤ ကဲထီၣ်ဟံၣ်ဖျၢၣ်န့ၣ် နပှၤစံးဘျုးစံးဖှိၣ်ပှၤဂုၤပှၤဂၤယလီၤနၤ ပှၤတၢ်တဘၣ်နီတမံၤအဖု တဲဝဲဒၣ် နမၤစၢၤပှၤဒီဒူၣ်ဒီထၢညါ ဘၣ်ဃးလၢတ့ပူၤတ့ကျဲန့ၣ် မ့ၢ်ကွၢ်လၢပှၤဒူပှၤတဝီအဂုၤအဂၤခီၣ်ဃၢၤန့ၣ် ကျဲမးတဂ့ၤဒ်သိးပဒူပတဝီဘၣ် တၢ်တဲအီၤဖု အိၣ်ဒီးဖဲန့ၣ်တသီဧါ ခံသီဧါ နတၢ်တဲအပှၤ တသီဒီးခံသီလီၤန့ၣ် နနၣ်ရံၣ်ဆၢကတီၢ်တုၤလံနၤ လၢဝဲဒၣ်ကၠီဘၣ်န့ၣ် နမုၢ်ဘၣ်မုၢ်ထူၣ်မုၢ်ဃ့ၢ်လီၤလံ နပှၤဟဲလၢဖုလီၤ ဖု ဝဲဒၣ်ဖု အဝဲဒၣ်ယဲ နလဲၤယၤတၢ်တဟါညါလဲၤယၤ လဲၤယၤ လဲၤဘၣ်ဟါ အၢဒီးနီၤ သးပ့ၤနီၣ်သးချံစၢၤကျါဒီး အိၣ်ခိးအိၣ်ခိး တဝဲကက့ၤတဲကတီၤသးစဲးဖိ ဖါပျဲၢ်လဲၤထီၣ်ကၠီ က့ၤထီၣ်ဝဲဟံၣ်ပူၤန့ၣ် တၢ်တဲဝဲဒၣ် ဖါပျဲၢ်လၢအတၢ်ဂုၤတၢ်ဂၤတအိၣ်ယဲတဲဝဲ အမၤဒီးဃဲၤတဘ့ၣ်ဖဲယီၢ်ဒ့လိၤန့ၣ် တၢ်ကမ့ၢ်ဘၣ်ဟဲက့ၤလၢတၢ်လီၢ်ယံၤဘၣ်ဃုာ်ဒီးဘၣ်ပလီၢ်သးမး ဆိကမိၣ်ဝဲဒၣ် ဃဲၤတဘ့ၣ်လၢထၢကူတဘ့ၣ် ဒီးခီၣ်ဖံးတခိၣ်လီၤဝံၤနီၤ တဘျီန့ၣ်အဝဲဟဲ ဟဲလၢဒီဘျီဖုဝဲတဲအီၤ နတၢ်န့ၣ် နလဲၤလၢဘူၣ်ပူၤပှဲၤပူၤဒီးတၢ်အံၤ နလဲၤကၠီဒီးဃဲၤနၤအံၤ လဲၤလၢဘူၣ်ပူၤပှဲၤပူၤန့ၣ် လဲၤကၠီဃဲၤနၤဂ့ၤသ့ၣ်ဂ့ၤ ဒ်သိးလၢမ့ၢ်ဟဲက့ၤလၢကျဲဆၢပူၤတီၤတဘျီခီ မ့ၢ်ဘၣ်သူအဂီၢ်အိၣ်မး တၢ်တဲအီၤဖု ဖိဒိၣ်အဖုလံၤ အကဲန့ၣ်ဟါ ဝဲဒီးတဘျီန့ၣ် တၢ်တဲဒၣ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် ထၢတဂၤလွံၢ်ဘးယဲၢ်ဘး တဂၤခံဘးသၢဘး အတၢ်န့ၣ်ယဲၢ်ဖဲန့ၣ် 40 ဘျဲၣ်ဘျဲၣ်ဘူးဒီးလၢ 50 နၤဧၢ ကဲဖု အအံၤဘၣ်ဃးလၢကိၣ်ဖိနီၢ်ဖိပှ့ၤနီၤ ဖုဒ်န့ၣ် ကလဲၤလၢဘူၣ်ပူၤပှဲၤပူၤန့ၣ် တၢ်ဘျုးတၢ်ဘျုးလီၤ တၢ်တဲအဖုလံဧၢ တဘျီတဘျီဒီး ပှၢ်ပှၤဟ့ၣ်လီၤဒီးအဝဲဒၢထီၣ်ဝဲလ့ၣ်န့ၣ်နၤ ဒၢထီၣ်ဝဲလ့ၣ်လီၤဒီး ပှၤအဝဲသ့ၣ်တဖှဲးန့ၣ် လဲၤတၢ်န့ၣ် တၢ်တဲဒၣ်လ့ၣ်ဒီးအိၣ်ဖဲန့ၣ် ခံခိၣ်သၢခိၣ်ယဲၢ် ပှၤလဲၤဒ်ပှၤကညီပှဲၤထံလီၤ ပှၤတဘျီန့ၣ် အဝဲသ့ၣ်န့ၣ် လဲၤဒီးလဲၤ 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 လဲၤဒီးလဲၤနၤ ပှၤစးထီၣ်လဲၤလၢ 5 နၣ်ရံၣ်န့ၣ် တၢ်တဲဒၣ်လၢန့ၣ် လဲၤတုၤလၢဘူၣ်ပူၤပှဲၤပူၤန့ၣ် 7 နၣ်ရံၣ်ဘျဲၣ်တစဲးပူၤန့ၣ် လဲၤတုၤမးယလီၤနၤ ပှၤနၤတုၤလၢလဲၤတုၤလီၤန့ၣ် နဝဲပှၤတဝီလီၤဒီး ပှၤဒိးန့ၢ်အဝဲသ့ၣ်တဝီဒံးနၤဧၢ ပှၤကံကဲမီငဲနၤဧၢ ဒီးကဟဲဂဲၤယဲန့ၣ် ပှၤမ့ၢ်သမုၢ်မုၢ်မ့ၢ်သါန့ၣ် ပှၤလီၤအဲၣ်ဂ့ၤမး တၢ်တဲဝဲဒၣ် ဒီးပှၤဆါတၢ်န့ၣ် သးညါပလုပလါပလုပလါထံဆါ လဲၤတုၤဖဲဝဲတဝီတဖျၢၣ်န့ၣ် တၢ်တၢ်အိၣ်ဒီးပှၤထိနံၤတီၤအကလိၤ အိၣ်တဆၢယဲနၤ တၢ်တဲပှၤဒီဒူၣ်ဒီထၢနၤဧၢ မ့မ့ၢ်လၢတၢ်တဲဒၣ်ဖု တနီၤနီၤဒီးမ့ၢ်လၢဟဲပၠးဒံၣ်ဖိဖိလံၤခံန့ၣ် ဟးပှ့ၤအီၣ်တၢ်အီၣ်တၢ်အီၣ်နၤဧၢ မ့ၢ်ဖုဒုးမၤအီၣ်နၤ ပှၤဘၣ်သီလၢသ့နၤဧၢ အဝဲလဲၤဖဲပှၤဆါတၢ်သ့ၣ်တဖၣ်န့ၣ် ဖဲလဲၣ် တၢ်တဲအဖုလံၤသ့ၣ် ဖဲယပှၤဆါအီၣ်သ့အိၣ်ယၤနၤ နဟဲဃ့အီၣ်ဆါပှ့ၤအီၣ်သ့လၢ ဘူၣ်ပူၤပှဲၤပူၤဟါန့ၣ်ဖဲလဲၣ်နၤဒၣ် ပှၤတဆါဘၣ် ဒီးမ့ၢ်န့ၣ် နထံၣ်နီၣ်ပာ်လီၤယၤ လဲၤကးဒိၣ်ဖုလၢန့ၣ်တဂၤန့ၣ်မး ဘၣ်ယၤဖဲအဆါသ့ယ့ၣ်လီၤ တၢ်မၤန့ၣ် ဟဲထီၣ်လၢဖၠၣ်လီၤဒီး ဝဲဆါက့ၤလၢတၢ်အီၣ်တၢ်အီမး အဝဲလဲၤဂီၤပြီပြီ ဒွဲဖိလိၣ် နဆါသ့ဒံး လၢဖုဘၣ်သးပှ့ၤအီၣ်သ့နၤ ဖုဒီးန တၢ်နဟဲပှ့ၤလၢဘူၣ်ပူၤပှဲၤပူၤဒီးသ့အိၣ်လၢဟံၣ်အီၤဒီး သ့အိၣ်လၢဟံၣ်ဒီးဝဲ မ့မ့ၢ်နက့ၤဘှ့မၤနီၣ် နကမၤဝဲကိၣ်လီၤ ပှၤတဲအီၤ မ့ၢ်နမၤနီၣ်ခံကိၣ် ခံကိၣ်ညါ ဒီးနသးပှၢ်လံဒီးခံကိၣ်န့ၣ် ယါတဂၤန့ၣ် ယါပ့ၤအီၤဖု အလီၢ်အလီၢ်တဝဲဒၣ် ယါပ့ၤလီၤ ယါမ့ၢ်ပ့ၤဒီးပှ့ၤအီၣ်က့ၤယံာ်ဝဲလဲၣ်နၤ ခံဂၤန့ၣ်က့ၤလီၤ က့ၤလီၤဖဲသဝီပူၤလီၤန့ၣ် ဟ့ၣ်လီၤဝဲဒၣ်ဖဲန့ၣ် ဖဲန့ၣ်ခံကိၣ်ပှ့ၤန့ၣ် ခံကိၣ်ပှ့ၤလီၤဒီး ဖုန့ၣ်ဝဲဘှီတကွဲးကွဲး တကွဲးကွဲးနၤ ဟဲထီၣ်ဖဲဖၠၣ်ကရၢပူၤန့ၣ်နၤ ဟးလူၤကွၢ်ဒီးပှၤ ဘူၣ်ပူၤပှဲၤပူၤန့ၣ် ကွၢ်စးဒ်မုာ်ဒ်တမုာ်ထဲန့ၣ်တီၤဘၣ် ဖုတ့ကျဲန့ၣ် တၢ်တဲဝဲဒၣ် တၢ်မုာ်ဟးတဒံၣ်တဖိဒီးလံသူၣ်ဖှံသးဖှံတဘျီတခီၣ် ဟးပၠီၣ်ဒီး ဟးကွၢ်တၢ်ဟးကွၢ်တၢ်အီၣ်တၢ်သ့လၢာ်ဒီကိးညါယဲနၤဧၢ ပှၤတၢ်တၢ်တကိးလီၤနၤ တၢ်တကိးနၤဒၣ်န့ၣ် အမူထီၣ်ဒုးမူထီၣ်ဖးဒိၣ်ညါက့လံ. အတၢ်န့ၣ်ကဘၣ်ဒီးလၢနၣ်ရံၣ် 10, 10 ဘျဲၣ်ဘျဲၣ်နၤဧၢနၤ, ပှၢ်နၤ တဘျီန့ၣ် ဝဲဘၣ်သးဟဲက့ၤလံနၤဧၢနၤ. ကွဲက့ၤဖဲလဲၣ်ဖုလံ, သုတက့ၤနီတဂၤလံ နၣ်ရံၣ် 10 ဘျဲၣ်ဘျဲၣ်လံဒီး သုတက့ၤဒီးယၤ. အဖုတဲဝဲဒၣ်က့ၤဒံးဝဲလဲၣ်, နဟဲကွၢ်ဘူၣ်ပှဲၤလၢပှၤဒူပှၤတဝီတဘျီခီၣ် နဟဲကၠိၣ်ဖိနက့ၤတၢ်အံၤ အပ့ၢ်ဝဲလဲၣ် မ့ၢ်က့ၤဘူးထီၣ်လၢမုၢ်ကဝါထီၣ်လီၤ လၢန့ၣ်လီၤတၢ်တဲအီၤ. ဒီးလဲၤကးတဂၤဒီးပှၤတဟဲက့ၤ ခံဂၤတဟဲက့ၤ တၢ်ပှၤလဲၤဘူၣ်လဲၤပှဲၤ ဒီးဒံၣ်ဒီးဖိဒီးဖိဒီးလံၤဒီးဒုၣ်ဒီးထၢ, မ့ၢ်ဟဲက့ၤလၢဘၣ်ဟဲက့ၤဒ်သိးယညါ, မ့ၢ်တဟဲက့ၤလၢပှၤဟဲက့ၤတသ့ဒီး မၤဘၣ်နၤ. မ့ၢ်မံၤမ့ၢ်ဒီး သးကက့ၤဆိကတဂၤနီၤ ဖုတဲဝဲ ဖုလံ. ဝဲဒီးဖိဒိၣ်ဖဲန့ၣ် တၢ်တဲအီၤန့ၣ် မ့ၢ်ဘၣ်ဖုဧၢ နက့ၤတၢ်က့ၤဘူးအီၤ. အါ ဘၣ်လဲၤက့ၤတဘူၣ်တဲဝဲဒၣ် ဒီးဘၣ်လီၤ. တမ့ၢ်ဘၣ် ဖဲလါသံလါပှဲၤယဲၢ် တၢ်တဲအီၤဖုဧၢ နက့ၤလၢကျဲန့ၣ် တၢ်လီၢ်တတီၤန့ၣ် တၢ်လီၢ်လီၤပှၤတၢ်လီၤတၢ်နီၤ. ဖဲလၢတၢ်လဲၤတဲဝဲ, နက့ၤလၢကျဲန့ၣ်ခုန့ၣ် နတိၤတၢ်လီၢ်, လၢညါတဘျီလံအတၢ်လီၤပှၤညီန့ၣ် တၢ်တဲအီၤမ့ၢ်တနံၣ်န့ၣ်, အမၢပှၤစံၣ်ပုၢ်တဘျီဘျီ အဝဲဟးစံၣ်ပုၢ်ဝဲညီတဘျီဘျီ တၢ်လီၤတၢ်န့ၣ် အိၣ်တဘျုးတီၤညါန့ၣ် တၢ်လီၢ်ဆူၣ်ယဲၢ်ဖဲန့ၣ်, နက့ၤတၢ်နက့ၤဘူးအီၤဖု. အါလါနၤ, က့ၤလၢပိာ်ခွါနပျံၤမးန့ၣ် မ့ၢ်ပျံၤထဲန့ၣ်ခံပူၤဆူၣ်တဘိတဲဝဲဒၣ်, ပှၤသူၣ်က့သးပှၢ်လၢညါမ့ၢ်တဲန့ၣ်ခံပူၤဆူၣ်လီၤ. တၢ်တဲပြဲပျံၤမးနၤလဲၣ် ထဲလၢခံပူၤဆူၣ်တဘိန့ၣ် ပျံၤဝဲတက့ၢ်လံဘၣ်တဲပြဲန့ၣ်. ဒီးသုမ့ၢ်တက့ၤကၢသးကက့ၤဆိတၢ်လီၤနၤဖုလံဧၢ. ဒီးဖုမ့ၢ်က့ၤတဂၤဒီးက့ၤ မၤမ့ၢ်မုာ်နီၢ်ဒီးဝံသးစူၤနၤ ဖုတၢ်ပဟဲလၢဘူၣ်ပူၤပှဲၤပူၤ ပတအဲၣ်ဒိးက့ၤဒံးဘၣ်နၤ. ဖုနၢ်ပၢၢ်လီၤ ဖုနၢ်ပၢၢ် ဖုက့ၤတဂၤသ့လဲၣ် ဘၣ်နီတမံၤဘၣ် တၢ် 2 နၣ်ရံၣ်ကျဲဖဲအံၤ 3 နၣ်ရံၣ်လီၤဒီး ထီၣ်မတၤအံၣ်စဖရ့လီၤ. ညါဘီၣ်ခါန့ၣ်ဟးယံၤန့ၣ်ဒီး တဲကတၢၢ်န့ၣ်ဖုန့ၣ်ဟဲက့ၤနၤ မ့ၢ်ယီၤဒဲးလၢဒီးဃဲးပၢ်ဝါဖဲန့ၣ်တဘ့ၣ် ဒီးဃဲးဖဲန့ၣ်တဘ့ၣ်နၤဧၢ. ဟဲက့ၤလံ, ဟဲက့ၤ, ဟဲက့ၤ ဟဲက့ၤတလၢက့ၤပှၤဒူတဝီန့ၣ် နလါကပီၤလီၤဖဲန့ၣ်ခွ့ကၠီ, တၢ်နတၢ်လၢဘူၣ်ဘၣ်ပှဲၤဘၣ်ဒုးဝဲမၤလၢလါကပီၤလီၤက့လီၤ. ပှၤလါကပီၤလီၤ နကွၢ်ကၠိတၢ်ဖျါဖျါယံၤက့နၤ ပှၤပျဲဟဲက့ၤလံ, ကျဲတဘိပီၤတဂၤလီၤ. ဝဲန့ၣ်ဟဲက့ၤ ဟဲက့ၤ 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 ဟဲက့ၤသးဝံၤအတၢ်နံၤဒုး, နံၤဒုးနံၤဒုးနၤ ပှၤနၤ တဘျီဟဲက့ၤ ဟဲက့ၤ ဟဲက့ၤဘူးထီၣ်လီၤဖးဖီ, ဘျီန့ၣ်ထံၣ်ဝဲလၢတၢ်မဲာ်ညါန့ၣ် ပှၤဆ့ၣ်နီၤတဲသကိးတၢ်နံၤနူနံၤနူခံဂၤနၤဧၢ. အဝဲအီၣ်ပၠးလၢသ့ဖဲန့ၣ်တခွဲးခွဲး တခွဲးခွဲးနၤ, မ့ၢ်တဂၤဆ့ၣ်နီၤတဲသကိးတၢ်ဖဲန့ၣ်ခံဂၤလဲၣ်နၤ. အဝဲကွၢ်ထံ ကွၢ်ထံ ကွၢ်ထံကဒံကဒါန့ၣ် အတၢ်ဖျါဒ်သိးလၢပှၤပိာ်မုၣ်ရၣ်ပိာ်ခွါဒီး မ့ၢ်ဒီးဖုလံၤခံဂၤအံၤဒ် တၢ်ဒ်ဟဲဆဲးမုၣ်နီၤဖိသၣ်ခွါဒီးတၢ်တီဟဲ ဆ့တဲလိာ်သးတၢ်သ့ဝဲနၤဒၣ်အံၤဘၣ်ဒီး, ကွၢ်နၤတၢ်တဃၣ်လၢချၢန့ၣ်နံၤနူနံၤနူ, ဘျီန့ၣ်အဝဲဟဲ ဟဲက့ၤ ဟဲက့ၤ ကိးဖုလံၤ, ဖုလံၤမုၣ် ဖုလံၤခွါ, တၢ်အံၤဖီလီၤတၢ်အံၤ နသုဆ့တဲလိာ်သးတၢ်ခါအံၤဒီးမၤလၢဘူးလၢပှၤဒူပှၤတဝီတစဲးဒီးဖုတဲ နမၤတၢ်လၢပှၢ်ပူၤမနၤပူၤဖဲလဲၣ် ဘှဲယုၢ်နၤ တၢ်တကွၢ်ဃိမးနၤ, တဘျီန့ၣ်အဝဲဟဲက့ၤနၤ, ဟဲက့ၤ ဟဲက့ၤဘူးထီၣ် ဘူးထီၣ်ဖုလံၤ, ပှၤနၤ တဘျီန့ၣ်တၢ်ကွၢ်ထီၣ်ဝဲမဲာ်ရံ အဝဲဖုမၤဆၢဖုနၤဧၢ, ထံၣ်ဝဲပှၤခံဂၤန့ၣ် မဲာ်သၣ်ညါ မဲာ်ခီညါဒီးလၢဃိညါ မွဲမွး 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 မ့ၢ်တၢ်ပိာ်မုၣ်ဒီးတၢ်ပိာ်ခွါခံဂၤ မ့ၢ်လၢတချုးသံဘၣ်ခါဒ် အသံခါဒ် မ့ၢ်ကဲသးမနုၤမနုၤလဲၣ် တယၤတဘၣ်ယဲၢ်ဘၣ်နၤဧၢ အဝဲဖုမၤဆၢဖုဒီး, တဘျီတၢ်ပိာ်မုၣ်ဒီးတၢ်ပိာ်ခွါခံဂၤန့ၣ် တၢ်ကွၢ်ဒီး ဖု, နကိးဝဲဖု, ကိးနသုမး, ဒီးနသုခံဂၤအံၤဒီး ဆိကမိၣ်သးလၢပှၤကူပှၤကညီ, မ့ၢ်ကဲန့ၣ်ဒီးတဘၣ်နီတမံၤဘၣ် မ့ၢ်န့ၣ်ဖုကဟဲက့ၤလီၤနၤ, ပှၤဖုန့ၣ် ဖုအိၣ်ခိးဒီး, အဝဲဖဲထုးဝဲဖုစုနၤ, အိၣ်ခိးဒီးကလဲၣ် ဖုလံၤ ဖုကဘၣ်က့ၤတၢ်ဒီး လၢနဒူတဝီဖးယံာ်ကံညါ ဟၢ, ဝဲနၤတၢ်တဝံဝဲခံဂၤန့ၣ်နီၤ, ခံဂၤန့ၣ်ဖီၣ်ထီၣ်ဝဲဖုစုန့ၣ် တဂၤတကပၤနၤဧၢ, အဝဲတဝံဝဲဖု, အဝဲဒၣ်ဖုတ့ကျဲန့ၣ်, ဖုတ့ကျဲဖဲလဲၣ် ဖုလံၤ, ပျၢ်က့ၤဖုဒီး ဖုကဘၣ်က့ၤဒီး သုတွံၢ်သုတွၢ်လိာ်သးကဒီးဖဲလဲၣ်, တၢ်တွံၢ်ထီၣ်လံနၤ, တၢ်တွံၢ်ဧၢ က့ၤပၠးခံ ဖုဧၢ က့ၤပၠးခံ, နကဘၣ်က့ၤပၠးပခံ ဖုဧၢ နကဘၣ်က့ၤပၠးပခံနၤ, တဲတၢ်န့ၣ်က့ၤတၢ်ဖဲတထံၣ်လီၢ်န့ၣ် ဝ့ၤဝီၤဝ့ၤဝီၤဖဲန့ၣ် ဝဲယံၤလီၤဒီးဖုန့ၣ် ပှံၢ်ထီၣ်တၢ်ကိၢ်လိာ်ညါ အ့ဟ့ဒီး ဖးပျဲယီၤညါမဲာ်သၣ်ဖဲန့ၣ် ပၢ်ပၢ်, ခံဂၤန့ၣ်လီၤထီၣ်ကိၢ်ညါပူၤပူၤနၤ, ဖုအီသံးန့ၣ်, ဖုအီသံးလၢဖုတ့ကျဲန့ၣ် တၢ်တိတၢ်ကွၢ်လီၤခီၣ်ညါသးဒ်လၢဟိညါမွဲမွဲမွဲ ဒဲတပျုၤက့ၤဝဲဒၣ် လၢတီၢ်လၢခီၣ်ညါသးလိၤန့ၣ် ဖီလီၤ, တၢ်ခံဂၤန့ၣ်ကွၢ်ထီၣ်မဲာ်ဖဲလီၤဖု, ဒီးနထူပသ့ထုးဝဲမဲာ်သၣ်ဒ်ဒီးဖဲလဲၣ် ဆိကမိၣ်နၤပကွဲမုာ်နၤလၢပတၢ်လီၢ်တၢ်ကျဲဒီး, ကွဲမုာ်ကွဲမၤတဂ့ၤ, ယကဘၣ်က့ၤတၢ်လၢယကစၢ်ဒူယကစၢ်တဝီလၢန့ၣ် ဖးယံာ်ညါ သုမၤတံာ်တာ်ယၤယဲန့ၣ်တဂ့ၤ, အအါတၢ်ယသးတဂ့ၤ ယကယီၢ်ဒီးမနုၤသုလီၤနီၤ ဖုတဲဝဲဒၣ်ဒီး မံၤမ့ၢ်ဒီးပှၤဂဲၤလိာ်ကွဲလၢနၤကဲန့ၣ်ဒီး နသုဒိၣ်သးဖျိးသးယဲလဲၣ်, ဂဲၤလိာ်ကွဲရဲၣ် တၢ်နသုကဲတဲပြဲၣ်ဖုလံၤ, နသုသံန့ၣ် သုမ့ၢ်အိၣ်လၢသုလီၢ်သုကျဲန့ၣ်ဂ့ၤလီၤ တၢ်နသုဟးလီၤဝဲညီ တၢ်အံၤမ့ၢ်ကဲသးမံၤမံၤလၢသုကမၤယဲလဲၣ် တၢ်အံၤပှၤဒံၣ်ပှၤဖိဖိလံၤမ့ၢ်သံ, ဖုကလၤမ့ၢ်ဟးဘၣ်ဒဲတိၢ်ဒဲးဘးဖုလံ, က့ၤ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 , တက့ၤက့ၤက့ၤ, ပှၤဝဲထၢထီၣ်ဝဲဃဲၤထံၣ်, တၢ်ခံဒုန့ၣ်လီၤမၢ်ကွံာ်, ဘီလီၤ, တဲသုလၢမုာ်တဲတမုာ်ဘၣ်မၤလၢဃဲၤထံၣ် မၢ်မၢ်ဒ်အဲၣ်, ဂီၤန့ၣ်ဃဲၤဖြီဘျီန့ၣ် ဟဲက့ၤနၤ, ဟဲက့ၤဒီးလံနၤ, ဟဲက့ၤဒီးဟဲက့ၤ, ဟဲက့ၤ, ဟဲက့ၤ ဟဲက့ၤတပျၢ်ဖိန့ၣ်နၤဧၢ, လၢတၢ်မဲာ်ညါန့ၣ် တၢ်လီၤတဲာ်သီညါပီ မနုၤလဲၣ်နၤ, အဝဲဘိပျၢ်လၢသ့ၣ်ကြီ, ကြီ, ကြီ, အဝဲ, အဝဲ, အဝဲဟဲက့ၤတုၤဝဲတၢ်လီၤတဲာ်သီၣ်လီၢ်တီၤန့ၣ်ကွၢ်ဝဲ, တထံၣ်တၢ်လီၤတဲာ်နီတမံၤလဲၣ်နၤ, လီၤတဲာ်သီၣ်ပူၤထီၣ်ဖဲလဲၣ်နၤ, ဟဲက့ၤလံနၤ, ဟဲက့ၤ, ဟဲက့ၤ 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 ဟဲန့ၣ် အိၣ်အခါဆံဆံဘျဲၣ်န့ၣ် လၢတၢ်မဲာ်ညါန့ၣ် တၢ်လီၤတဲာ်သီၣ်ဒီး, ဘီ, နမတၤဒုးလီၤတဲာ်သီၣ်တခါဒၣ်လဲာ်နၤ, အဝဲက့ၤဒီးလံနၤ, က့ၤက့ၤက့ၤတုၤဝဲတၢ်လီၤတဲာ်သီၣ်န့ၣ် ကွၢ်ဝဲတထံၣ်တၢ်နီတမံၤဘၣ်နၤ ပှၤတရၢၢ်ဒ်ဂဲၤဒီးသးတဂၤမးမးဒ်နၤအဲၣ်, ဝါ ဟဲက့ၤလံနၤဧၢ, ဟဲက့ၤက့ၤက့ၤဘိကတုၤဘျီဒုး, မ့ၢ်ကတဲမးဖဲ, တၢ်မဲာ်ညါတၢ်လီၤတဲာ်သီၣ်လံနၤ ပီ, ဟဲက့ၤဟီဖျိဖျိဖျိတုၤဝဲတၢ်လီၤတဲာ်သီၣ်ဒီးတထံၣ်ဝဲဒီး ဖးပျဲၢ်ထုးလၢဒၣ်မံန့ၣ်, လ့ထီၣ်ဝဲလၢတၢ်သ့ၣ်ခံဝၣ်ခံန့ၣ် ပှၤထံၣ်လၢဖိသၣ်တဂၤနၤဧၢနၤ, ထံၣ်လၢဖိသၣ်တဂၤဒ်ဖုးမၤစၢၤဖိဒီး ဖိသၣ်တဂၤန့ၣ် အစုဖးထီခီၣ်ဖးထီ, နတၢ်န့ၣ်, အတၢ်ကညိလီၤနၤဧၢ, ဒီးဖုသးပှၢ်တဲဖဲလဲၣ်ဖုလံ, ဒီးနတၢ်န့ၣ်ဒီး နအိၣ်လၢသ့ၣ်ခံဝၣ်ခံဒီးဖဲလဲၣ်န့ၣ် နက့ၤလၢနမိၢ်နပၢ်အိၣ်ယၤ ဖုဂဲၤလိာ်ကွဲ, ဂဲၤလိာ်ကွဲလၢဂဲၤလိာ်ကွဲမ့ၢ်ယံၤဖုတဲ, နအိၣ်နညိလီၤယဲန့ၣ် နစုကကၢ်ခီၣ်ကကၢ်ဘၣ်ဖုးမး နခိၣ်နကပၢၤ, တၢ်မုာ်ဘၣ်ယၤကဲလီၤနၤ လၢကျိၤလၢကျါန့ၣ် တဲဝဲသ့သ့ကဲလီၤနၤဧၢ, ဟဲက့ၤလီၤ ဟဲက့ၤလီၤ တဲဝဲဒၣ်, ဟဲက့ၤလီၤ ဟဲက့ၤလီၤ, တကၠိဖိန့ၣ် တၢ်ဖိသၣ်ညိလီၤညါဘၣ်အိၣ်, စုဝံၤလၢချၢ ခီၣ်ဝံၤလၢချၢဒီး နကွၢ်ဒီးဂ့ၤနၤဖဲန့ၣ် တဘျီန့ၣ်ဘျီဒီး, ပှၤနၤ အတၢ်ဂဲၤထီၣ်ညါ ပြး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  အစုန့ၣ်က့ၤဘၣ်ဂီၢ်ဒၣ်ဃဲနၤ, ဖု, ဘၣ်လီၤဖုလံ, က့ၤက့ၤပုၢ်သးဒ်မးဖုတဲဝဲဒၣ်, နက့ၤပုၢ်နီၤဒီး နဟံၣ်နဃီအိၣ်ဖဲလဲၣ် ယဖုတသ့ၣ်ညါဘၣ်ဖုတဲ, ဖုကဘၣ်က့ၤလၢဒူသဝီလၢန့ၣ် ဖးယံာ်ညါ, နက့ၤလၢနဒူသဝီသ့ၣ်က့ၤမုၢ်လၢ်ဖုတဲ က့ၤပုၢ်ယၤထံၣ်မးနၤ, တဂၤဒီးလံနၤ ဖုဂၤန့ၣ်ဆိကမိၣ်, ဖုဒီးပုၢ်တဲဝဲ, လၢဖုကပုၢ်နၤထံၣ် ဒီးပလိၤလီၤနက့ၤစံၣ်ဖျိးတဂ့ၤဧါ, စံၣ်ဖျိးဘၣ်တဲဝဲဒၣ်, ကဘျီကဘျီန့ၣ် အမ့ၢ်မၢပှၤစံၣ်ပှၤန့ၣ် အါတက့ၢ်လၢပှၤပျံၤလီၤမး, တအိၣ်ဝဲဒၣ်ဒီး ပကတဲမး, ဖုတ့ကျဲထံၣ် တလီၤဆီဒီးတခိးထီၣ်ကမၣ်သ့ၣ်ယံၤဘၣ်, ပဝဲကပုၢ်ဝဲဒၣ်ဒီး အဲၣ်ဖု မၤလၢတီတပှဲၤတခါဟဲ, ပုၢ်န့ၣ်စံးတပျဲၢ်မၤတီပှဲၤမၤတီပှဲၤ, တီပှဲၤဒီးတီပှဲၤတဲဝဲ, အဝဲထီၣ်ဝဲလၢဖုတ့ကျဲ, ဖံဘၣ်ခိၣ်လိၤန့ၣ် ပှၤဖုတ့ကျဲန့ၣ် က့ၤစံၣ်လံ က့ၤစံၣ်မးဆဲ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 းဂ့ၤယလီၤ စံၣ်န့ၢ်ယလီၤဝဲန့ၣ် တၢ်က့ၤတၢ်က့ၤလီၤန့ၣ်, တၢ်တဲဒၣ်ဟဲက့ၤတၢ်လီၤပာ်ဖီဘူးထီၣ်ဘူးလီၤလၢတဝီလံဒီး, ဟဲက့ၤစံၣ်မးဆဲး, ဆဲး, ဆဲး ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ဒီးဟဲက့ၤစံၣ်, က့ၤစံၣ်က့ၤစံၣ်က့ၤစံၣ်တပှၢ်တၢၢ်န့ၣ် ပှၤဘူးထီၣ်ကတုၤလၢတဝီခိၣ်ထီနၤဧၢ, လၢတဝီပူၤန့ၣ်ထွံၣ်မီၤလီၤလံ, အအိ, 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 တအူယူၤလံနၤဧၢ က့ၤတုၤလီၤဒီး အဲ ဖုဖုဖု ဘၣ်လံဘၣ်လံဘၣ်လံဖု, အဝဲတီပှဲၤယၤပှဲၤဘၣ်လီၤနၤ, တီပှဲၤနၤပှဲၤဘၣ်လံဖုလံ, က့ၤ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 အိၣ်ဒီးဖုလံန့ၣ်တဝဲ, ခဲမုၢ်ဆ့ၣ်ဒီး သးကဟးမ့ၢ်စဲးနၤလၢပှၤသးဒံၣ်ဖိသးဖိသ့ၣ်တဖၣ်န့ၣ်ဒံး, ဖုတဝဲပှဲၤဘၣ်လံဘၣ်လံ, သးကက့ၤလီၤလီၢ်ခံလီၤ, က့ၤနီၢ်ကဲတဂ့ၤနၤဒၣ်, နမၢယတီပှဲၤနၤတမ့ၢ်ဧါ ဖုသးပှၢ်န့ၣ် ဝဲဒူလၢဒွဲၣ်ဖု ဟိဟိတဝဲဒၣ် ယပျၢ်လီၤက့ၤယၤ ထွဲတက့ၤပျၢ်နခံလၢၤဘၣ်, ဖုသးပှၢ်န့ၣ်စၢၤလီၤဘၣ်အိၣ်, ဖျီ, နမၢယတီပှဲၤနၤဝံၤဒီး က့ၤတတုၤလၢကစၢ်ဒူကစၢ်တဝီလၢဟံၣ်လၢဃီဒံးဒီး နမ့ၢ် ပှၤနပလိၤလီၤသခံဒီးယုၢ်ဘၣ်လီၤဟါ, ဝါနၤဖု ဆိကမိၣ်သးလၢသးမ့ၢ်လီၤနၤ နကပျံၤတၢ်ဒီးတၢ်, ပျံၤဘၣ်တဝဲဒၣ်, လီၤနလီၤလၢဝၤဃၣ်ဃၢၤနီၤ, နလီၤလၢယၤဒ်နအီၣ်ကမၣ်ဆါ, ခံမံၤတမံၤန့ၣ် နသုဟးဃ့ၢ်ထီၣ်ပှၤမ့ၢ်ဃ့ၢ်ထီၣ်ဟးလီၤ နသုလီၤပှၤညီက့မ့ၢ် နသုဆိကမိၣ်ဘၣ်ယလဲၣ်, ဒီးတၢ်ဖုတၢ်ပအိၣ်တဂၤဒီး ပတမူတအိၣ် ပတကိးတအိၣ် ပကဂဲၤလိာ်ကွဲသူၣ်ဖှံသးညီလၢပှၤဂုၤပှၤဂၤဂဲၤတသ့, မ့ၢ်ဘၣ်လၢပှၤဟဲက့ၤလၢကျဲဆၢပူၤတီၤဒီး ပမ့ၢ်လီၤပှၤညီက့န့ၣ်ဒီး က့ၤထီၣ်ဝဲတၢ်သူၣ်ဖှံသးဖှံဒီးတကၠိၢ်ယံၤဒီးတၢ်တဲအီၤဖု လၢသုဂီၢ်န့ၣ် ကဲတၢ်သူၣ်ဖှံသးဖှံ, လၢပှၤဂုၤပှၤဂၤဂီၢ်မး တဒွးယၤပှၤပျံၤတၢ်န့ၣ် ပှၤသွ့တိၢ်မ့ၢ်ထီၣ် ပှၤကလၤမ့ၢ်ဟး ပှၤမ့ၢ်သံနကမၤယလဲၣ်, တၢ်ဒဲးတိၢ်ဒဲးဘးဒီးဆိကမိၣ် ဒီးဆိကမိၣ်တချုးသုမၤတဘၣ်ဒီးဆိကမိၣ်အသး, နသုကဲတဲပြၢၢ်ဒီး တမ့ၢ်လၢပှၤကူပှၤကညီ, မ့မ့ၢ်လၢပှၤကူပှၤကညီဒီး ကတဲတမံၤ, တဲပြၢၢ်ဒီးပှၤပျံၤဝဲနသုယဲ နသုတမ့ၢ်ဟဲဂ့ၤဟဲဝါဒီး တၢ်ယကယီၢ်လီၤပှဲၤ ယတဲဝဲယကယီၢ်လီၤပှဲၤဒီး ဟဲဟိတဝဲဖု, လၢခံန့ၣ်မၤလီၤဘၣ်နၤဖုဧၢတဝဲဒၣ်, သ့ၣ်ညါလံသ့ၣ်ညါလံတဝဲ, မ့ၢ်သ့ၣ်ညါန့ၣ်ဝံၤလီၤ, လၢခံလၢလာ်န့ၣ်မၤတဂ့ၤနီၤ, တဝဲ, ပှၤ, တဖျါဖျီန့ၣ်, တၢ်ပိာ်ခွါန့ၣ်က့ၤ, က့ၤ, က့ၤက့ၤက့ၤလီၤန့ၣ် ပှၤတကၠိဖိလီၤဒီး, မ့ၢ်ဖုတ့ကျဲန့ၣ်ဟဲက့ၤန့ၣ်, ဟဲက့ၤ, ဟဲက့ၤ ဟဲက့ၤတုၤအဖဲတၢ်သွၣ်ခိၣ်န့ၣ်နၤ, ဟဲက့ၤတုၤဒီးဖဲတၢ်သွၣ်ခိၣ်န့ၣ် တပှၢ်ဒီးအဝဲမူၤဘၣ်ဆါယွၤကညီယံနီၤ ဒီးဘၣ်သးမံဒီးယံနၤ ဝါ ဖုတံကျဲန့ၣ် တၢ်တဲဝဲဒၣ်ဖးပျဲၢ်တီလီၤဒၣ်ဖဲတၢ်သွၣ်ခိၣ်ကပၤန့ၣ် အိၣ်လၢဝဲပူၤမနၤပူၤဝဲန့ၣ် တယၤတဘၣ်ဘၣ် တၢၢ်ထီၣ်မနၤထီၣ်န့ၣ် ဖးပျဲၢ်တီလီၤဒ်ဖးပျဲၢ်ကမံဒီး ကၠိဖိန့ၣ် တၢ်ကလုၢ်သီၣ်ညီ ဖျီန့ၣ် တၢ်ဟဲဖူလဲၤပၠးဒီးအခီၣ်ဒီးအစုန့ၣ်နၤဧၢ, ဒီးဖဲလဲၣ်နၤ, သုတရၢၢ်ဒီးပှၤဟဲမံလၢသုဟံၣ်သုဃီဒီးသုဟဲဂဲၤဒီးပှၤညီဒီးဖဲလဲၣ်နၤ, တၢ်ဟဲဂဲၤ တၢ်ဆဲးတိဆဲးခွဲး ဆဲးတိဆဲးခွဲးနၤ, ဖုသးပှၢ်န့ၣ် ပှ့ၤဒီးလံနၤဧၢနၤ ဖဲလဲၣ် ပှၤဟဲမံလၢနသုဟံၣ်သုဃီဒီး ပှၤကဲပှၤတမှံၤတပျီၤဒီး သုကဲဟံၣ်ကဲကၢ်ဒီး သုကဘၣ်တူၢ်လိာ်ခီၣ်ဆၢသုဖုလံ, နသုမၤယဲသုကန့ၢ်ဘူၣ်ဝဲလဲၣ်, တၢ်နသုသံလံဒီးဖုတဲ, ပှၤမ့ၢ်ဟဲမံနသုဟံၣ်သုဃီဒီး သုကဘၣ်တူၢ်လိာ်ခီၣ်ဆၢ, ဖဲနသုအိၣ်မူဒံးခါဒီး ပှၤတမှံၤမ့ၢ်ဟဲနသုဟံၣ်သုဃီသုတတူၢ်လိာ်ယၤ, ပှၤနၤ အတၢ်မၤဘှ့ၣ်ယုၢ်, တၢ်တမၤဆီယုၢ်ဘၣ်နၤဧၢ တဘျီဘျီဒီး အဝဲဖုန့ၣ်က့ၤမံနၤ က့ၤမံ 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 မံမံန့ၣ် ပှၢ်ပှၤကညီန့ၣ်တဲတၢ်သီၣ်နံၣ်နူ နံၣ်နူ နံၣ်နူ နံၣ်နူနၤဧၢ, ဘူးဒီးလၢမုၢ်ကဝါထီၣ်နၤဧၢ, ဖဲန့ၣ် ပကၠီထံလီၤပၠးကၠီ ကၠီတၢ်ကသွံကသွံလူနၣ်ရံၣ်ဘျဲၣ်ဘူးဒီးယဲၢ်နၣ်ရံၣ်နၤဧၢ, ဖုန့ၣ် အဝဲနီၢ်သးလၢခိန့ၣ် ကဒၢ ကဒၢဒၢနၢ်ဟူနၤ တၢ်ကိးသး ဝဲဒၢမုၣ်ပှၢ်, ဝဲဒၢဖုပှၢ်, လဲၤလၢဃုယၤနၤအံၤ တနီၤနီၤတဲဒီး လဲၤဝဲဒီး ဘၣ်လဲၤဝဲတဲဝဲ, အဝဲနၢ်ဟူကဒၢဒၢမ့ၢ်အမံမီၢ်တၢ်ဟီဧါ, အနၢ်ကယီၢ်ကစၢ်တယာ်တဘၣ်ယဘၣ်နၤ လၢပျုၤတကၢးလၢခိတကၢးနၤဧၢ, ဘျီဒီး တၢ်ကိး ကိးလီၤဒီး အဝဲမံဖဲပှၤပူၤခိၣ်ထီမ့ၢ်တဂၤန့ၣ် အတၢ်တဲတၢ်သီၣ်ဝဲန့ၣ်, တၢ်နံၤညါလဲၤတသ့ဘၣ်နၤ တဲဝဲဒၢမုၣ်ပှၢ်, ဒီးဘၣ်လီၤ, ဒီးပှၤတမှံၤဟဲလၢယဟံၣ်ဟဲ တၢ်ယကဘၣ်အံးထွဲကွၢ်ထွဲအီၤ မုၢ်မုၢ်နီၢ်နီၢ်, ဂဲၤလိာ်ကွဲမၤဟါတစဲးဒီး ဆိကမိၣ်က့ၤတၢ်တဘၣ်လဲၤလဲၤတဲဝဲ လဲၤလဲၤလဲၤဆိဘၣ်ကၢ်နသုန့ၣ်, ပတုၤလၢပှၤတမှံၤမ့ၢ်ဂဲၤထၢၣ်မးဒီး ယကလဲၤက့ၤလၢခံ ဝါ ထံဆါယဲလီၤနၤတၢ်န့ၣ်, ဒ်ဝဲသူၣ်က့သးပှၢ်တဲဝဲဒၣ်လၢညါနၢ်ဟူယၤ, နမ့ၢ်ဟးလၢကျဲဆၢၣ်ပူၤ ကျဲဆၢၣ်ပူၤတီၤန့ၣ် တၢ်တဲဝဲဒၣ်, ဒဲလီၢ်လံၤ, ဘၣ်ဃးလၢဟံၣ်လီၢ်လံၤန့ၣ် လ့ၤတက့ၤ သုတဘၣ်လိၣ်မံတဂ့ၤ, မ့ၢ်မံန့ၣ် ကဘၣ်မံလၢတၢ်သွၣ်ခိၣ်, ဘၣ်မနုၤတၢ်သွၣ်ခိၣ်န့ၣ် ကဲဒၣ်တၢ်သံလၢပူၤကွံာ်န့ၣ် အကဲဒၣ်ပှၤကညီသ့ၣ်တနီၤနီၤန့ၣ် က့ၤအိၣ်ဖှိၣ် တၢ်သွၣ်ခိၣ်န့ၣ် အိၣ်ဒီးအကစူၤကစၢ်ထံၣ်ဧါ, အခိၣ်ကတၢၢ်တဂၤနီၤဒ်န့ၣ်, တအဲၣ်ဒိးလၢအဒံၣ်အဖိဖိလံၤဟးမၤတၢထီၣ်တၢလီၤတၢ်ယဲဘၣ် တဲဝဲဒၣ်တၢ်ဒ်န့ၣ်, တနီၤနီၤန့ၣ် မ့ၢ်ဘၣ်ဃးလၢဟံၣ်လီၢ်လံၤ ဘၣ်ဃးလၢဒဲလီၢ်လံၤ တၢ်သ့ၣ်တဖၣ်န့ၣ်လၢပှၤကညီတအိၣ်ဘၣ်န့ၣ်, ဘၣ်ဃးလၢတရဲတခး တၢ်ဝံတၢ်နါသ့ၣ်တဖၣ်န့ၣ် အိၣ်ဝဲဒၣ်, ခီဖျိလၢတၢ်သ့ၣ်တဖၣ်န့ၣ် အကစူၤကစၢ်တအိၣ်ဘၣ်ဒီး ဟးအိၣ်လၢကျဲဆၢၣ်ပူၤတီၤ, ပှၤထံၣ်အီၤဒီးတအိၣ်ယံၤဘၣ် တၢ်ဒ်န့ၣ်န့ၣ် ကလုာ်န့ၣ် အဝဲဂ့ၤဝဲညီဖးန့ၣ်လီၤ. မ့မ့ၢ်တၢ်သွၣ်ခိၣ်န့ၣ်န့ၣ် အိၣ်လၢအကစၢ်တဂၤ ဒ်သိးတဝီသးပှၢ်န့ၣ် တၢ်သ့ၣ်တဖၣ်န့ၣ် တူၢ်လိာ်ခီၣ်ဆၢဝဲဒၣ်, တၢ်မၤဒ်မ့မ့ၢ်လၢပဂီၢ်ဒီး ဝဲဒၣ်တၢ်ပှၤသံလီၤပပျံၤယဲၢ်, ပအိၣ်မူဂၤပျံၤဘၣ်ပျံၤလၢပှၤသံဂၤ, တၢ်န့ၣ်လဲၤသးယဲၢ်န့ၣ်, နမံမ့ၢ်ဘူၣ်ဒီးတၢ်တမၤနၤတၢ်နီတမံၤဟ့ဘၣ် တဲဝဲဒၣ်ယဲၢ်န့ၣ်မး နမံဘၣ်နီတဘျီယဲၢ်ဘၣ် မၤဝဲ ဝါ အဝဲမ့မ့ၢ်ပၢၢ်တုၤလၢမုၢ်ဝါထီၣ်န့ၣ် ဟဲက့ၤနၤ ဟဲက့ၤတုၤလီၤဒီးဖဲဒူသဝီန့ၣ် နတၢ်တဲဝဲဒၣ်, ပှၤဒူဖိတဝီဖိလၢလဲၤကွၢ် လဲၤကွၢ်ပနၢ်ဝဲလဲၣ် လဲၤကွၢ်ကးသ့ၣ်တဖၣ်န့ၣ် ဟဲက့ၤတုၤ ဟဲက့ၤတုၤလၢပှၤကၠီထီၣ်လီၤဖု, နတၢ်ဒီးနဟဲက့ၤ ဘၣ်ယၤလၢမနၤကီးန့ၣ် ပီတုၤခါလၢ်, မနၤကီးလၢဟဲက့ၤတတုၤဒီးဘၣ်သးမံဒီးထံၣ်မံမးတၢ်သွၣ်ခိၣ်မး, ဟါ, နမံလၢတၢ်သွၣ်ခိၣ်အီၤဖု ဒီးနတပျံၤလီၤ နပျံၤမးမတၤဒ်လဲၣ်ဖုလံ, တၢ်သွၣ်ခိၣ်ဒီးတၢ်ကဲတၢ်တဝီတဖျၢၣ်က့လီၤဒီး နပျံၤမးနၤလဲၣ်, ဒီးနဟဲက့ၤလၢကျဲနီၤတိၢ်နၢ်နီတမံၤယါ, တိၢ်မး, တၢ်ပိာ်မုၣ်ဒီးတၢ်ပိာ်ခွါခံဂၤန့ၣ် ငဲငါလီၤသးတွံၢ်ယဲလဲၤလိာ်ကယီၢ်မဲာ်သၣ်တဂၤထံၣ်ဒံး ဒွးဝဲဘၣ်လီၤမး, န့ၣ် နီၢ်ကီၢ်ကီၢ်န့ၣ် ကယါယၤဒံး ယကပာ်တပဲာ်ဒံး ယထုးထီၣ်ဃဲၤဒံး အဝဲလီၤမၢ်ယါ, ဟဲက့ၤန့ၣ် တိၢ်ဒီးဖိသၣ်တဂၤဒံး မ့ၢ်က့ၤပုၢ်အီၤ, ယက့ၤပုၢ်အဘူးဒီးလၢတၢ်သွၣ်ခိၣ်ကပၤလၢတဝီခိၣ်ထီၣ်ညါတၢ်တဲအီၤ ဝ့ၢ် ပှၤဆိကမိၣ်ဒီးဖုတံၢ်ကျဲမ့ၢ်ဒိတၢ်လဲၣ်နၤ, ပှၤအိၣ်လၢပှၤသးပူၤန့ၣ်နီၤ တဘျီဖုတံၢ်ကျဲန့ၣ် က့ၤအိၣ်လၢကစၢ်ဟံၣ်ကစၢ်ဃီန့ၣ် အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤ, ဖုတံၢ်ကျဲန့ၣ် ဟးဆၣ်လီၤကွဲဘ့ၣ်ဒူပူၤတဝီပူၤန့ၣ်, တၢ်တဲဝဲဒၣ်, မ့ၢ်ထံၣ်ဒီးကျဲဆၢၣ်ပူၤတီၤလီၤပူၤလီၤပှီၢ်ဒီးမၤပှဲၤဒ်သိးလၢညါပူၤကွံာ်မၤညီနုၢ်ဝဲအသိးန့ၣ်နၤ, တဘျီန့ၣ်ဖုတံၢ်ကျဲန့ၣ် အိၣ်တနံၤဘၣ်တနံၤ တသီဘၣ်တသီနၤဧၢ, နပှၤ တၢ်တဲဝဲဒၣ်ဘၣ်တနံၤန့ၣ် ဘၣ်လၢဂီၤခီနၤဧၢ, ပှၤ တၢ်ပိာ်ခွါတၢ်ဟဲနၤ ဝဲဖု, ဝဲဖု, ဒီးဘၣ်လီၤဖုလံ, ပှၤတမ့ၢ်ဘၣ်နၤဖု တၢ်တနံၤညါဒီး ပှၤသးလီတၢ်မၤစၢၤတကဲနၤဖု မ့ၢ်နချၢဒီးယၤ, ချၢမ့ၢ်ဖုလံ တဝဲဘၣ်မ့ၢ်မ့ၢ်အီၤ, တမ့ၢ်ဘၣ်တၢ်တနံၤညါန့ၣ် သးဒီးသးမါခံဂၤအံၤ ပကလဲၤလုၢ်ထီၣ်တၢ်ပာ်ထီၣ်တၢ်ဒီးခိးဖိမနၤဖိလၢပဃုာ်မး ပကဘၣ်လုၢ်ထီၣ်ပဃုာ်န့ၣ်ဒီး ပဆိကမိၣ်သး ပကမၢနလဲၤထူကဖၣ်သးကမဲာ်န့ၢ်ဝဲနီတစဲးဝဲနၤဖုတဝဲ အါ သ့သ့သ့ဘၣ်နီတမံၤဝဲလဲၣ် တဝဲဖုလံ, သ့ဝဲ, ဒီးနသ့ပာ်ယၤဖု ဖုလံ, အါ သ့ခါန့ၣ်တလိၣ်ဘၣ်ဖုတဝဲဒၣ် လၢနဂီၢ်န့ၣ် လီၤဆီဆီပာ်လံ လၢသးကဘၣ်လဲၤလုၢ်န့ၣ် လီၤဆီဆီပာ်လံတၢ်တဲအီၤ, အါ တဘျီန့ၣ်ပှၤ အဝဲဖုန့ၣ် ဝဲဂဲၤထၢၣ်ချၢမး ဝဲန့ၣ်န့ၣ် အီၣ်မ့ၤအီထံလၢလိၤနၤဧၢ, ဘျီဒီးဝဲလဲၤဝဲလဲၤလၢတၢ်ပိာ်ခွါတဂၤန့ၣ်ဟံၣ်န့ၣ် လဲၤတုၤဖဲတၢ်ပိာ်ခွါန့ၣ် အမါန့ၣ်မၤပာ်ဝဲဒၣ် ဆီန့ၣ်ချီန့ၣ်ခံဘ့ၣ်, သ့န့ၣ်ယဲၢ်ကိး, သ့ယီၢ်ကိလီၤန့ၣ် မၤဒီးလုၢ်ဒီးမ့ၤတီၤ မၤဒီးတၢ်အီၣ်တၢ်အီ မၤဒီး မၤဝဲမုၢ်မုၢ်နီၢ်နီၢ် ဒ်သိးပှၤလုၢ်ထီၣ်ဃုာ်မနၤဃုာ်န့ၣ်နီၤ. ပှၤ ခဲန့ၣ် ဘူးထီၣ်နၣ်ရံၣ်ဆံနီၤနၤ ဘူးထီၣ်နၣ်ရံၣ်ဆံဘျီဒီး အဝဲသ့ၣ်လဲၤဝဲန့ၣ် အဝဲသ့ၣ်န့ၣ်လဲၤဒီးလဲၤ လဲၤဒီးလဲၤ လဲၤဝဲဒူဖိတဝၢ်ဖိဒီးပာ်ယဲၢ်သၢဂၤလွံၢ်ဂၤဖဲန့ၣ် အဝဲသ့ၣ်လဲၤလဲၤတုၤလီၤဖဲအဃုာ်လီၤဒီး ပှၤ တဘျီန့ၣ်မ့မ့ၢ်လၢဖုတ့ၢ်ကျဲန့ၣ် လဲၤကျီန့ၢ်ဝဲဝၣ်လီၤဒီး ဟဲက့ၤတ့ထီၣ်ဝဲနၤစ့ဖဲန့ၣ်တဖျၢၣ် လၢကလုၢ်ထီၣ်တၢ်ပာ်ထီၣ်ကပာ်ထီၣ်တၢ်အဂီၢ်န့ၣ်နီၤ. ပှၤတ့ထီၣ်နၤစ့ဖဲန့ၣ်တဖျၢၣ်ဝံၤလီၤန့ၣ် မၤလၢကီၢ်လဲၤ မၤလၢထီထ့န့ၢ်ဝဲဒီးခိးအသ့ၣ်ညါဘၣ်. ဘျီန့ၣ်ပာ်လီၤဝဲဒီးတၢ်ဖံးတၢ်ညၣ်ဒီးမနုၤဖိဒီးသ့ၣ်ဖိမ့ၢ်ဖိဒီးဖုလံၤ တၢ်န့ၣ်ဖုဂီၢ်တပၣ်နီၢ်ကိၢ် အါ နီၢ်ဂီၢ်ပာ်ဝဲဖုလ့လ့လ့ နီၢ်ဂီၢ်လ့သၢကိညါထံၣ်ဧါ. တၢ်ခံကိၢ်န့ၣ်ဟီဒုး ပပာ်လၢပကလုၢ်ထီၣ်တၢ်ဃုာ်အဂီၢ်မး. ပှၤ တဘျီန့ၣ် အဝဲပာ်န့ၢ်ဝဲလီၤဆီဆီဖဲန့ၣ်သၢကိၢ် ဘၣ်ဃးလၢ ဖုတ့ၢ်ကျဲအဂီၢ်န့ၣ် ပှၤအီၣ်တၢ်အါဒိးန့ၢ်ဃုာ်ယါန့ၣ် ပှၤမၤန့ၢ်ဝဲလၢတၢ်ဖံးတၢ်ညၣ်ဝံၤဘျီန့ၣ် ဖုတ့ၢ်ကျဲန့ၣ် ထူဖးသၣ်မဲာ်လီၤလံနီၤ. ပှၤဘၣ်လုၢ်ဒီးဃုာ်လုၢ်လုၢ်တၢ်ဆၢကတီၢ်လဲၤညါဖးယံၤဖိညါယဲနၤ တဲလုၢ်ထီၣ်ပာ်ထီၣ်တၢ်ဝံၤဘျီဒ်န့ၣ် ပှၤပှၤအီၣ်သကိးအီသကိးလံ ဒီးမ့ၣ်ဖိထံဖိ မ့မ့ၢ်လၢပှၤဒူဖိတဝီဖိအီၣ်ယဲၢ်နၤတခွဲးယၤတခွဲး နၤတခွဲးယၤတခွဲး မ့ၢ်လၢဖုတ့ၢ်ကျဲန့ၣ် သၢကိၢ်န့ၣ်တဂၤန့ၣ် လီၤဆီဆီလီၤ ပှၤဟ့ၣ်လီၤ ပှၤ ဖုတ့ၢ်ကျဲယၤလံ အီၣ်အီၣ်အီၣ်ပျးလၢဆီချီထံဖဲန့ၣ်နၤ ဒီးဆီညၣ်ဖဲန့ၣ်နၤ ပှၤအီၣ်အီၣ်အီၣ်တၢ်န့ၣ် သ့ခံကိၢ်န့ၣ် အီၣ်တဘျီဃီလၢလၢာ်လီၤဒီး ပှၤဖဲန့ၣ်မုၢ်ဘၣ်လီၤဖဲန့ၣ် တနၣ်ရံၣ်ညါန့ၣ် အီၣ်ဝဲလၢာ်လီၤဒီး ပှၤဘၣ်သးမံဒီးထံၣ်န့ၣ် မူၤဆါလီၤန့ၣ် အဝဲတီၢ်လီၤဒီးအဝဲမံနၤ အဝဲမံ မံမံမံန့ၣ် ပှၤလၢန့ၣ်တဖှဲးဒီးမၤတၢ်ဝံၤလၢာ်လံ မုၢ်ဘၣ်လီၤ 4 နၣ်ရံၣ်န့ၣ် ပှၤကဟဲက့ၤလီၤနၤ တၢ်ဖုဖု နက့ၤဒံးဧါနၤအံၤဖု ပှၤမံတဘျီဒီးဖုလံ က့ၤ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 ဆိဘၣ်ကန့ၣ်မး ကမံနီၣ်တစ့ၢ်ဖိဒီး တဝဲ တဘျီဒီးပှၤဒူဖိတဝီဖိန့ၣ်ဟဲက့ၤလၢာ်န့ၣ် အိၣ်တီၢ်က့ၤဝဲဖုတ့ၢ်ကျဲတဂၤန့ၣ် ဖုတ့ၢ်ကျဲမံဝဲဖဲပှၤဒဲပူၤန့ၣ်နၤ အဝဲမံ မံမံဒီးတၢ်မံလီၤဒၢးအီၤယ့နၤ တၢ်မံလီၤဒၢးလီၤန့ၣ် ပှၤ ဖးပျဲၢ်မံ မံမံပၢၢ်တုၤလၢ မုၢ်လီၤနုာ်လၢ ကစၢၢ်ချၢန့ၣ် ဘီယဲၢ် ဘီယဲၢ်န့ၣ်တဖျၢၣ်ဖိဒီးလူၤဆ့မၤဆ့လံနၤဧၢ ဖဲ 6 နၣ်ရံၣ်ဘျဲၣ်ဘျဲၣ်နၤ ပှၤ တဘျီန့ၣ်ဒုးဖုတ့ၢ်ကျဲန့ၣ်ဂဲၤထၢၣ် ဖျီနၤ မုၢ်ဟါလီၤလံမး ပှၤနၤ ဖုတ့ၢ်ကျဲဒ်ပှၤဂဲၤထၢၣ်လံနၤ အဝဲဂဲၤထၢၣ်ဘျီန့ၣ်နၤ ပှၤဟံးထီၣ်က့ၤဝဲထၢၣ်ဖိမီၤဖိထၢၣ်ကူမနၤကူလီၤန့ၣ် ဟဲက့ၤဝဲနၤ ပှၤပျၢ်မဲာ်ပျၢ်နါဟဲက့ၤလံနၤ မုၢ်တနၤ ဘၣ်ဒီးတၢ်တနၤန့ၣ် ဆိကမိၣ်ဝဲဒ်မံန့ၢ်လၢၤပၠးလဲၣ်နၤ ဟဲက့ၤ ဟဲက့ၤလၢကျဲကဘၣ်က့ၤဒီးလၢတဝီပူၤန့ၣ် အိၣ်ညါဖးယံၤဖိညါယဲနၤဧၢ တၢ်တနီၤနီၤလဲၤတဲဃုာ်န့ၣ် လဲၤမၤအီၣ်ဃုာ်န့ၣ် ဖးယံၤညါယဲဒီး ဝဲနၤ တဘျီဒီးဖုတ့ၢ်ကျဲန့ၣ် ဟဲက့ၤလံ ဟဲက့ၤတကၢ်ဖိန့ၣ် မုၢ်ဟါလီၤတုၤ မုၢ်ဟါတုၤလီၤဒ်န့ၣ် ပတဲမၤဒၣ်လါဒ်ကပီၤလီၤ လါဒ်လါတပှဲၤဒ်တပှဲၤတဝၢ်ဘၣ် လါကပီၤလီၤဖဲန့ၣ် ခဲက့ၤကပီၤပီၤ ခဲက့ၤကပီၤပီၤဒီး ပတဲမၤဒၣ်ဒီး ဒီးတကံၤဖိသီၣ်ဂီၤဖိသီၣ်ဝဲရ့ ရ့ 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 ရ့နၤ ပှၤတဘျီန့ၣ် ဖုတ့ၢ်ကျဲန့ၣ် ဟဲက့ၤ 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 ဟဲက့ၤတဖျၢၣ်ဖိန့ၣ် တၢ်ဘၢၣ်စၢၤန့ၣ် အိၣ်ဒီးဖဲန့ၣ် ချၢၣ်ဖးဒိၣ်ဒီးတခိၣ်အံၤ နချၢၣ်ဖးဒိၣ်တခိၣ်န့ၣ် တၢ်တဲဝဲတဘျီတခီၣ်န့ၣ် ဒ်သိးလၢ ပှၤဖိဒံဖိသၣ်လၢအသံသ့ၣ်တဖၣ်န့ၣ်နီၤ တနီၤနီၤန့ၣ် ပကတဲမး ပှၤလဲၤခူၣ်လီၤဝဲဖဲချၢၣ်ခီၣ်ထံးဒီးအိၣ်ဒီးက့ၤ လၢအိၣ်ဖျဲၣ်လီၤအသံသ့ၣ်တဖၣ်န့ၣ်မးနီၤ ပှၤလဲၤခူၣ်လီၤဖဲချၢၣ်ခီၣ်ထံးအိၣ်ဒီးယဲနၤ တဘျီန့ၣ် အဝဲဖုတ့ၢ်ကျဲန့ၣ် ဟဲက့ၤ ဟဲက့ၤ ဟဲက့ၤတုၤဒၣ်ဖဲချၢၣ်တခိၣ်န့ၣ် အခီၣ်ထံးန့ၣ်နီၤ ကလံၤဟဲမၤဟူ ဟူဒီးနအုၣ်ဒီးယဲနၤဧၢ အိၣ်နၤ တဘျီဟဲက့ၤတၢ်န့ၣ်နၤ နၤ ပှၤ ပတဲမးလၢသံးဒ် တပှၤထီၣ်ဒ်တပှၤထီၣ်ညါယဲနၤဧၢ ပှၤတဘျီဟဲက့ၤ ဟဲက့ၤ ဟဲက့ၤ တုၤဖဲချၢၣ်ခီၣ်ထံးလီၤဒီး ပှၤတၢ်သူယုၢ်တဒုန့ၣ် ညိလီၤဆိ တၢ်ဟဲကံၣ်ညါတူၤ တူၤ တူၤ တူၤလၢဖုတ့ၢ်ကျဲန့ၣ် ဖုတ့ၢ်ကျဲကွၢ် ဟ့ ဟ့ နမုၢ်တဂၤလီၤနၤန့ၣ် တၢ်ဟဲကံၣ်ဖြီဖြီဖြီကွၢ် ဘၣ်လၢတဲပြဲတဒုဒီး ဝ့ၢ်အတၢ်န့ၣ် ဝ့ၢ်ဒီးစုန့ၣ်လဲၤလၢချၢၣ် ကိာ်ဘိလဲၤလၢချၢၣ်တ့ၢ်တဘၣ်ဘၣ်နၤဧၢ ဟဲက့ၤလီၤဒီး ဖးပျဲၢ်ကစီဒီဖုတ့ၢ်ကျဲဒီး ဟ့ တဝဲဖုလံဖုလံ နကလဲၤကၠီသးဖဲလဲၣ်နၤဒၣ်အံၤ ဟ့ ဖု ကဲ က့ၤအိၣ်လၢယၤဖု က့ၤအိၣ်လီၤနၤနဟံၣ်နဃီဘျီ မ့ၢ်တၢ်နဲၣ်နီၤအံၤချၢၣ်ခိၣ်အံၤ ချၢၣ်ခိၣ်ဒီးပ့ၢ်ဝဲလဲၣ် တၢ်တမ့ၢ်ပဟံၣ်ပဃီဒီး မၤစၢၤလိာ်သးရ့ မၤစၢၤလိာ်သးရ့ ကဘၣ်က့ၤဒီးလၢကစၢ်ဟံၣ်ကစၢ်ဃီဒီး အါဖု က့ၤနၤ က့ၤပၠးခံ က့ၤပၠးဘၣ်နၤတဝဲ ပှၤတကၢ်ဖိန့ၣ် ဖးပျဲၢ်ဒၣ်ဝဲဒၣ် ဖါတံၢ် ဖုတ့ၢ်ကျဲမဲာ်သၣ်ပၠး ဟ့ မ့ၢ်နကလးမဲာ်သၣ် ဖုတ့ၢ်ကျဲလါတၢ်ပၠး ကနိလံနၤ ပှၤန့ၣ်နၤလါ ယၤရၣ်သီၣ်ညါဖဲန့ၣ် ပီပာ် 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 ပီပာ်ဝံၤ နကွၢ်ဒီးအဂ့ၤနၤ အဝဲယါယါန့ၣ် ပှၢ်ဖုတ့ၢ်ကျဲန့ၣ် တၢ်ဂ့ၤတၢ်ဝါဒုးတအိၣ်ဘၣ်နၤ တၢ်မၤမၤလၢကစၢ်ဂံၢ်ကစၢ်ဘါလဲၤလၢနၤဧၢ ပှၢ်တဲပြၢဒ်န့ၣ် ကနၣ်ဝဲလိာ်ညါလၢၤဘၣ်နၤဧၢ တဲအဆူၣ်ထီဝဲကဲ တၢ်ကဝီၤညါဆူၣ်တကၢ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 နၤ ဝ့ၢ် ဖုတ့ၢ်ကျဲကဝီၤပၠးလၢအဆူၣ်ယါန့ၣ် နကွၢ်ဒီးအဂ့ၤ ဘျီဒီး ပှၢ်တၢ်ပျံၤညါနၤ အဝဲလီၤညီတၢ်န့ၣ်တကဲထီၣ်ဘၣ်နၤဧၢ, ကိးဘျီကိးဘျီန့ၣ်လီၤန့ၣ်ကဲထီၣ်ကိးဒု, ဘၣ်လၢလ့ၣ်ဒုဟီဒီး လီၤတန့ၢ်လၢၤဒီး ပှၤဝဲဟိဟိတဝဲဒၣ်, ဟိဝဲလဲၣ်, နဟဲလၤပသ့ၣ်ထံးအီၤန့ၣ် မဲာ်သၣ်ဆံၣ်ဘီမနုၤဆံၣ်ဘီညီဒီး, တဝဲဟိဟိတဝဲ, ဝဲဖု လၢခံမၤလၢဖုတဝဲ, မၤရ့နီၤ, အိၣ်ဒီးလၢခံဘျီဒီး နလီၤဝဲညီ ဝဲမ့ၢ်နၢ် သးမ့ၢ်နၢ်ဃူမး ယကဟဲဒွဲၣ်နီၤနဟံၣ်တဃီဒံး, မၤလၢၤဘၣ်ဖုတဝဲ မၤလၢၤဘၣ်တဝဲဒၣ် တၢ်ကစံၣ်ဒီးမ့ၢ်ချၢၣ်န့ၣ် ကဲစံၣ်ဒီးလၢကိၢ်ခံလီၤလးန့ၣ်, ပြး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 လီၤက့ၤထီၣ်ဖဲဟံၣ်ပူၤန့ၣ်, ဖုတ့ကျဲန့ၣ်ဟဲက့ၤလံ, ဟဲက့ၤ ဟဲက့ၤလၢတကျဲတၢ်ဟဲပျးခံဒီး ပျး, ပျး, ပျးဒီး, တၢ်ဟဲက့ၤပျးဒံးအခံန့ၣ်နၤ, ဟ့ၣ်နၤ မ့ၢ်မတၤတဂၤဟဲက့ၤပျးခံလၢ ကွၢ်လီၤဒီးကွၢ်လီၤဖျါယဝဲနၤ, ဘျီန့ၣ်ဟဲက့ၤ, ဟဲက့ၤန့ၣ်နၢ်ဟူဝဲအခီၣ်ဖံးန့ၣ် သီၣ်ကတၢၢ်တၢၢ်ကျဲနၤ တဘျီဟဲက့ၤတၢ်တုၤဖဲဟံၣ်ပူၤလီၤဒီးတီၢ်လီၤဒီး ပှၢ်လီၤဘူးလီၤဒီးကမံဒီးယလီၤနၤ ဆိကမိၣ်ဝဲဒၣ်, တဘျီန့ၣ် တကွဲၢ်ဝဲန့ၣ် တၢ်ဟဲထီၣ်လၢဃီလၢန့ၣ် ပြး, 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 ဟ့, တမရၤလီၤန့ၣ်, မုၢ်နၤတၢ်ခဲဒီးဖုလံ, တၢ်တတဲဆၢဘၣ် အတၢ်ဟဲထီၣ်ညါပြး, ပြး, ပြး တုၤဖဲဟံၣ်ပူၤန့ၣ် ဖါပျဲၢ်ကၠီၣ်မဲာ်ဒ် ဖါပျဲၢ်ကွၢ်ဒ်ဖုမၤစၢၤဖုဒီး, ထံၣ်ဝဲတၢ်တဒုန့ၣ် အခိၣ်သၣ်ဃံန့ၣ်အိၣ်လၢချၢတကပၤ အဃၣ်ဒီးအဃၣ်ကစၢ်လၢချၢလီၤ အခိၣ်သၣ်ဃံန့ၣ် ဝ့ၤပက့ၤဒၣ်လီၢ်ခံ အစုဝ့ၤ အခီၣ်ဝ့ၤ မ့ၢ်အစုခါကီၣ်ကၢ် မ့ၢ်တဲလၢဟဲဒုးခဲတမ့ၢ်ဟဲဒုးခဲဒၣ်န့ၣ်, ဝ့ၢ်, တဘျီဒီး, ဒီးနတဂၤဒီးနဟဲဒီးကျဲဖျီနၤ, ဒီးဟဲက့ၤပျးနခံဖးယံာ်လံအဖုတဝဲဒၣ်, တနဟဲက့ၤပျးယခံဒီးမနုၤလဲၣ် ယတမၢနဟဲက့ၤပျးယခံ, သ့ၣ်ညါမးကဟဲက့ၤပျးနခံနၤ, ပှၢ်နၤ ဖုတ့ကျဲန့ၣ် တၢ်လီၤဖးဆူညါဒီးပှၤတဂၤန့ၣ် ဘၣ်လဲၣ်သ့ၣ်ညါဘၣ် အဝဲဟးဘၣ်တဂၤညါန့ၣ်, ဖုတ့ကျဲတဲန့ၣ်န့ၣ်န့ၣ် ဖဲဟံၣ်ပူၤန့ၣ် သီၣ်ညါဘီဘါ, ဘီဘါ, ဘီဘါ, ဝ့ၢ်, သီၣ်တဖျၢၣ်ဖိလီၤဒီးတၢ်ဘှံး, ဒီးပှၤဒူဖိတဝၢ်ဖိနၢ်ဟူ, တဖုတ့ကျဲဒီးဂဲၤပျုၢ်ဃာ်န့ၣ် ဘၣ်ဖျဲၣ် အဘၣ်ဒီးမနုၤလဲၣ်နၤ, တၢ်မုာ်မုၢ်နၤတၢ်ခဲဒီးပှၤလဲၤကးက့ၣ်ကးကိၣ်လီၤဒီး မိၢ်လၢယွၤဘၣ်သးမံနၤ, ပှၤတုၤလၢတၢ်ဘှံးတၢ်ဘှီၣ်လီၤန့ၣ် ဖုတ့ကျဲန့ၣ် မံနီၤထံသးဃဲဃဲ ဆိကမိၣ်တၢ်ယါဟီ, ပ့ၣ်လၢၤဘၣ်ပ့ၣ်လၢၤဘၣ် တၢ်မၤတခိၣ်အံၤဒုး မ့မ့ၢ်အီၤဒုး ပှၤဒူဖိတဝီဖိဒုး ကဘၣ်ကိၢ်ဘၣ်ဂီၤနၤ ခဲမုၢ်ဆူမဲာ်ညါန့ၣ် တဲပြဲအါလဲၣ်နၤ ဒူတဝီတဖျၢၣ်အံၤ, ကဘၣ်လဲၤငါန့ၣ် ကဘၣ်ဃုသရၣ်တၢ်အူတၢ်ပီနီတဂၤသ့နၤ, ပှၤ အိၣ်အိၣ်အိၣ်ပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်န့ၣ် အဝဲသ့ၣ်န့ၣ် လဲၤတၢၣ်ပီၣ်တၢၣ်ပီလၢတဝီသးပှၢ်ဒီးပှၤဒူဖိတဝီဖိန့ၣ် မ့ၢ်အီၤဖုတဝဲ, မ့ၢ်ဝဲ တဘျီန့ၣ် ဖုတ့ကျဲန့ၣ် တဲပျးတဆီဘၣ်တဆီ တတီၤဘၣ်တတီၤန့ၣ် ပှၤ အဝဲသ့ၣ်ကနၣ်ဒ်ကၠါကျီဘီဂ့ၤကျါတဘၣ်လၢပှၤမၢ တၢ်ကွၢ်ဝဲဒၣ် ဖုတ့ကျဲန့ၣ် မ့ၢ်သၣ်ထီၣ်ဂီၤအိၣ်ဒံးဒီး, မ့မ့ၢ်တဘၣ်ဃုသရၣ် ဘၣ်ဃုသရၣ် ဃုသရၣ်တပ့ၢ်ဘၣ်နၤ ယကဘၣ်နီၢ်စံၣ်ဒီးယတၢ်တဂ့ၤတဝါဘၣ်လီၤ. တဘျီန့ၣ် အဝဲသ့ၣ်န့ၣ် ဟးဃုဟးဃုန့ၣ် တဝဲသရၣ်တဂၤယ့နၤ ပှၤဖုသးပှၢ်န့ၣ် ခိၣ်သၣ်ဃံဆူဝါဟၢနၤ တၢ်တဂၤန့ၣ် ဘၣ်ဃးလၢတၢ်အူတၢ်ပီဒ်ဖးန့ၣ် မံၤသၣ်ဒ်တကိးဖျါယ့ဘၣ်နၤ. တဘျီန့ၣ် အဝဲသ့ၣ်န့ၣ် ပြံးနၢ်က့ၤဝဲဒူတဝီနၤ မၤဂ့ၤမၤဝါက့ၤဝီ ကယဲၢ်မ့ၢ်တၢ်ဝံတၢ်နါအိၣ်န့ၣ် တၢ်တဲဝဲဒၣ် နီၢ်စံၣ်ဒီးဂ့ၤလၢတဝီပူၤန့ၣ်ခဲလၢာ် အဃိန့ၣ် မ့ၢ်ဘၣ်သးလၢတၢ်ဝံတၢ်နါတဲပြဲၢ်သ့ၣ်တဖၣ်န့ၣ် ကွၢ်ဖဲအကစၢ်ကျဲကစၢ်လဲၣ်န့ၣ် အိၣ်ဖဲတဝီပူၤန့ၣ် တဘၣ်လိၣ်မၤတံာ်တာ်ဝဲဒူဖိတဝီဖိဘၣ်. တဝီဃၢၤန့ၣ်သ့ၣ် ဘၣ်အိၣ်တဝီဖးယံာ်လီၤဘျီန့ၣ် တဲဘီစၢ်န့ၣ် မၤလၢသ့သ့ဘၣ်ဘၣ်ယၤဝဲ ပတနၢ်ပၢၢ်ယံၤအီၤမး တၢ်မုာ်တၢ်တဲအိၣ်ယဲဒီး ပကဘၣ်တဲယဲအံၤ ပှၤဝဲပြံးနၢ်က့ၤဝဲဒူတဝီဝံၤလီၤန့ၣ် ပှၤသရၣ်တဖၣ်န့ၣ် ပှၤဟ့ၣ်လီၤဝဲစုဘိးခီၣ်လဲၤဝဲသရၣ်န့ၣ်က့ၤနၤ အိၣ်ဒီးဖဲနံၤဘၣ်နံၤ သီဘၣ်သီ စးထီၣ်ဖဲမုၢ်တနံၤဒီး ခါဆူညါန့ၣ် တၢ်တဲဝဲဒၣ် ဖုတ့ကျဲန့ၣ် တတိၢ်လီၤတဲပြဲၢ်နီတဘျီဘျီလီၤက့ဘၣ်နၤနီၤ. မ့ၢ်ပှၤဒူဖိတဝီဖိဒီးတတိၢ်ဘၣ်ဝဲက့ဘၣ်. ပတုၤလၢဖုတ့ကျဲတတိၢ်လၢၤဘၣ်လီၤဒီး ပှၤဂုၤပှၤဂၤတတိၢ်လီၤက့ဘၣ်နၤနီၤ. အဃိန့ၣ်နီၤ ကဲနၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢတဲပြဲၢ်လီၤဖုတ့ကျဲ တဲပြဲၢ်လီၤဖုတ့ကျဲန့ၣ်နၤပှၤ အဃိန့ၣ်ဒီး အိၣ်ဒၣ်တကူလီၤနၤနီၤ. အဃိန့ၣ် တၢ်တဲဖိတဖျၢၣ်ဒီးကတၢၢ်လံနၤနီၤ. အဃိန့ၣ် တၢ်တဲဖိလၢမ့ၢ်အမုာ်ဧါ တမုာ်ဧါဒ်တယာ်တဘၣ်ဘၣ်နၤနီၤ. သု comment မ့ၢ်တၢ်ဖီလာ်န့ၣ် မ့ၢ်မုာ်ဒီးမုာ် မ့ၢ်တမုာ်န့ၣ်မၤတဘၣ်ဘၣ်နၤနီၤ. အဃိန့ၣ် မံၤမ့ၢ်နီၤ တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ်ဒီး ပကမၤကတၢၢ်ဆိပှဲၤအံၤနၤနီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.